ဒီပုၢ်ဒီဝဲၢ်, ဘိဘိဒုးကွၢ်ဂ့ၤမး, ဒီပုၢ်ဒီဝဲၢ်ဧၢ, ကွၢ်အံၤနီၤ, ညၣ်ပှ့ၤဃီဒိၣ်စံၣ်နီၤ, ဝါ, ဘိဘိဖးဒိၣ်စံၣ်ကွၢ်, ဘၣ်ညၣ်ဖျၢၣ်ဘၣ်, တၢ်လၢမၤအီၣ်ဘှံးလီၤဒီး ဘၣ်မၤလၢပှဲၤလီၤ, ညၣ်အိၣ်လၢပှၤဒီပုၢ်ဝဲၢ် ညၣ်အိၣ်တကုာ်ကုာ်တဖးန့ၣ်လီၤနီၤ, ဝံၣ်လီၤဒီပုၢ်ဝဲၢ်, ဝံၣ် สวัสดีครับ ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, တဂီၤညါတိသးယၤကၠီဒါယၤဒီးလံနီၤ, တဂီၤညါဒ်ပကဟဲကဝၢတၢ်နခုမိၢ်နီၤ, တနံၤညါပကဟဲဝၢတၢ်လၢဟးမျးက့ၤနီၤ ဒီပုၢ်ဝဲၢ်, အိၣ်တခီတခီဒီး ပဟဲထီၣ်ကဝၢတၢ်ခံဂၤတဘူၣ်, အကဲထီၣ်ယၤထံၣ်ဒီပုၢ်ဝဲၢ်ဝၢတၢ်ဒီး ပဟဲထီၣ်ဝၢအပူၤ, နီၢ်ခုမိၢ်နီၤ, လီၤဒ်အကဲ, ဆိကမိၣ်သးပဝၢတၢ်မ့ၢ်လီၤ ပကက့ၤလီၤဒီးကၢ်လီၤ ဒီပုၢ်ဝဲၢ်, တနံၤညါပဟဲကၠီဒီးကၢ်မး, ပဟဲကၠီဒီးကၢ်လီၤ ဆိကမိၣ်ပကက့ၤလီၤကွၢ်ကၢ်နီၢ်ခုမိၢ်နီၤ, လီၤခါခါဒီး ပကလဲၤဝဲဆိတၢ်နီၢ်ခုမိၢ်နီၤ, လဲၤဝဲဆိတၢ်, လီၤဒ်ပဝဲပျးကွၢ်မး ဘၣ်ယၤဒီပုၢ်ဝဲၢ် က့ၤက့ၤပဟဲထီၣ်ဝဲဘၣ်နီတဘျီလၢၤဘၣ် ဖးယံာ်လံနီၢ်ခုမိၢ်နီၤ, ပတဲဘၣ်ဒီပုၢ်ဝဲၢ် ပကလဲၤသ့ဃၢၤဆိမဲာ်ဒီးလီၤ ပဝဲဘၣ်တကိးနီၤ, ပကလဲၤဝဲလၢထံဆူၣ်ပူၤစဲးနီၤ. ညါ လၢဃၣ်နီၤ, ထံဆါလီၤဒီပုၢ်ဝဲၢ်န့ၣ်, လၢဃိလၢဃၣ်နီၤ, အိၣ်လၢ အိၣ်လီၤနဲဒၣ်နီၤ, အိၣ်လၢဘဲကျိးဟဲလီၤ, လၢဘဲကျိးညါ, ဖးန့ၣ်, စဲးဖိနီၤ, ပကလဲၤယါန့ၣ်လီၤဒီပုၢ်ဝဲၢ်, ပကလဲၤယါဘၣ်, ဘၣ်နီၤ, ပကဝဲလီၤ ဒီပုၢ်ဝဲၢ်. ဝဲဘၣ်တကိးလၢဃၣ်လၢထံယီၤနီၤ ဒီပုၢ်ဝဲၢ်, မ့ၢ်မး ဘၣ်လၢဃၣ်ဘၣ်လၢကဒီ, ကဒီသ့ကဲနီၤ ကမီၤနီၤ, ထံကျါလီၤယၤ, ထံကျါ, ကဒီဒီး ကဒီကဒီ, တၢ်မ့ၢ်နီၢ်မၤလၢဒီးဂံၢ်ထံလါဒီးကမီၤ, ဒီလီၤတမ့ၢ်, ဘၣ်က့ၤမၤန့ၣ်ဂံၢ်ထံလါနီၤ ကမီၤနီၤ, ဒီဘျါတဘ့ၣ်လီၤ ကမီၤ လၢတဘ့ၣ်မး, တၢ်ဒီးဒ့ဖးဒိၣ်လၢ, ပထံကျါနီၤ, ပထံကျါသၢဘ့ၣ်ဒီးဝဲ, ကဒီဘၣ်သၢဘ့ၣ် ကးဘၣ် ကမီၤ, နညိလီၤဘ့ၣ်လီၤဒ်, လွံၢ်ဘ့ၣ်, လွံၢ်ဘ့ၣ်နီၤ, အိၣ်တဘ့ၣ်ဒံးဝဲ ယဟူးဝဲတတဲတဲ, လွံၢ်ဘ့ၣ်န့ၣ်နီၤ ဒီးဝဲ ယဲၢ်ဘ့ၣ်လံ, ဘၣ်ကဒီယဲၢ်ဘ့ၣ်, လီၤတံၢ်ကျါနီၤ ကမီၤနီၤ, လီၤတံၢ်ကျါ ကဘၣ်က့ၤန့ၢ်ဂ့ၤထံလါဝံၤလံ ဒီပုၢ်ဝဲၢ်, ကဘၣ်က့ၤကဝဲဒီးလီၤနီၤ, တၢ်တဝီဒ်န့ၣ်ကဒီယဲၢ်ဘ့ၣ်, မ့ၢ်အီၣ်လၢဃၣ်နီၤဖျၢၣ်ဒံးဘၣ် ဒီပုၢ်ဝဲၢ်. ဘၣ်ကဘၣ်, ဘၣ်ဘူးဒီး ဖိဒီးသ့တဘ့ၣ်န့ၣ်, ဘၣ်ဒီးဘၣ်ဒီးမ့ၢ်, မ့ၢ်ဧါ, ဘၣ်မတၤသ့မ့ၢ်, ဘၣ်မနုၤဃၣ်ကျဲ, မ့ၢ်ဧါ, ဘၣ်တအါဘၣ် ဘၣ်ဒီး လၢဃၣ်အိၣ်ဘၣ်, ဖိလၢလၢဒိၣ်ဖိမး, ဖိသၣ်ဃ့တဘ့ၣ်, အန့ၣ်လီၤ, တံၢ်ကျါ, အိၣ်ဖျၢၣ်ဆံးနီၤ, မ့ၢ်, ဘၣ်ယဲၢ်ဆံးမး ဒဲသုမဲဘျုးဘ့ၣ်, ဒဲသုမဲကျါဆံးနီၤ, မ့ၢ်, မ့ၢ်, ဘၣ်ဖျၢၣ်, ဘၣ်ဖျၢၣ် လူဘျၢၣ်လံဘၣ်ဒီး, ဘၣ်ဖျၢၣ်, အဒိၣ်ဒီးကဘီဒီး, အတံၢ်ကျါလီၤဒီး, အတံၢ်ကျါ, အဝဲပှဲၤပှဲၤဒီး, တဘျီတဝံၤယါဒီး, တဘျီ, မ့ၢ်, ပၢ်ကဝဲဒီးလံ ဒီပုၢ်ဒီဝဲၢ်. ဘၣ် ဘၣ်လၢခါတဖျၢၣ်, မဲာ်ညါဖၢဘီ, မဲာ်ညါဖၢဘီတဘိဒီးဝဲ, လၢခါတဖျၢၣ်, ဝဲပကက့ၤလီၤဝဲလၢလါက့ၤလီၤ, က့ၤလီၤဝဲဘၣ်တကိးလၢလါယၤ, ကက့ၤလီၤလိၤဒီးကလီၤ, ဒ်လၢဘူးဒီးလၢဃီလီၤန့ၣ်, ယထံၣ်ဒီပုၢ်ဝဲၢ်ဝဲကိးမုၢ်နံၤဒဲး ကဲဒီပုၢ်ဝဲၢ်နီၤ ဆိကမိၣ်ဒုး ပကဝဲမီၢ်လီၤနီၤ ဆိကမိၣ်နီၤ, ဝဲမီၢ်လီၤကမၤနီၣ် ဆိကမိၣ်က့ၤလီၤကီန့ၣ် ယတွဲဒီး အဝဲဒၣ်ကုၢ်ဆိနီၤ, ဒီးယကက့ၤလီၤလိၤဒီးကထံၣ်, ဒီးဒီးပကက့ၤဝဲဘၣ်တကိးလၢကီၢ်ဟီဒီးဖဲ, ဝဲညါပကွၢ်ကၠိလၢကီၢ်ဖျါက့ၤနီၤ, ထံၣ်ဝဲညီ YouTube ဖျါတဂၤခံဂၤမး, မ့ၢ်ပကကိးဆံမး ပလၢကီၢ်ပလီၤမး, ကဲပကက့ၤလီၤဝဲဘၣ်တကိးလၢလါနီၤ တဖျါလီၤဘၣ်ကိးတၢ်နီတကဲးနီၤ, ကဲ ဒီပုၢ်ဝဲၢ်ပျဲန့ၣ် ပကလဲၤပျၢ်လီၤပစၢ်လီၤနီၤ, အဝဲဒုးမ့ၢ်ဘၣ်သီဒုး ပကန့ၢ်ဘိဘိနီၤ ဆိကမိၣ်နီၤ, ဆိကမိၣ်ဘၣ်ပျၢ်လီၤတၢ်ပာ်အံၤ လဲၤဃီၤလၢန့ၣ်ဟး ဘၣ်ပျၢ်လီၤန့ၣ် လဲၤခဲက့ၤဃီၤ ကွၢ်နၤန့ၣ်ခုပၢ်, ဝဲပတဃုအီၣ်ဘၣ်ညၣ်လၢစၢ်နီတဘျီဒီး, မ့ၢ် ခုပၢ်ကလီၤစၢ်လီၤဒီးဝဲ, တတၢလီၤ, လီၤစၢ်ဘျီပက့ၤဝဲအီၣ်ဘၣ်တကိးတၢ်လၢ ဘူးဒီးပလၢဃီတက့ၢ်န့ၣ်, ပှၤကိးအဲက့ၤဒ်လဲၣ်, တၢ်က့ၤက့ၤတခံဒီး, အဟးမျါက့ၤ, အလီၤက့ၤက့ၤတခံ လၢ ထးတက့ၢ်က့ၤဖးထီနီၤ, ကဲဒီပုၢ်ဝဲၢ်, ခဲဒုးနီၢ်ခုပၢ်ကပျၢ်လီၤအစၢ်လီၤနီၤ, အခီၣ်ဘၣ်ကွၢ်ယၤခုပၢ်, ခီၣ်ဘၣ်ကွၢ်ယၤ, မ့ၢ် ခုပၢ်ပျၢ်လီၤစၢ်လံ ဒီပုၢ်ဒီဝဲၢ်, ဘၣ်တီၢ်န့ၣ်ဘၣ်ခုပၢ်, မ့ၢ် မ့ၢ် ကဲ ဒီပုၢ်ဒီဝဲၢ် ခါခါအံၤဒုး နီၢ်ခုပၢ်ဟးက့ၤလီၤလီၤစၢ်န့ၣ် ဖိဖီလံနီၤ, ခုပၢ် ဘၣ်ဟိစုကဲးကဲးဧါ, တဲယန့ၣ်တဂ့ၤ တဲနၤ, မုၢ်ဟါလီၤန့ၣ် တီလီၤလၢကဟဲမုၢ်ဝါသူလ့, မုၢ်ဝါဟီၣ်ဟဲဒၣ်တၢ်ကိၢ်, အီ ဒ်န့ၣ်နီၤ, မ့ၢ်, အီ, အီ, မ့ၢ်, ဖီထီၣ်ပျးဝဲယၤ, မ့ၢ် ခုပၢ်ကဖီထီၣ်အစၢ်လီၤ ဒီပုၢ်ဒီဝဲၢ်, ခုပၢ်တဲဒၣ်, စၢ်ဘုးတၢ်ကတၢၢ်တၢၢ်လီၤ အစၢ်ခီၣ်ဃၢနီၤ, စၢ်ခီၣ်သၣ်ဃၢအီၤခုပၢ်, အီ အအိၣ်နလၢဃီပူၤလၢလံကဒီးခုပၢ်ဧၢ, ညၣ်ဒုလီၤ, ဝါ, လီၤတံၢ်ကျး, ဝါ, ခံဘိ, မ့ၢ်ဧါ, အီ, ပလီၤဘၣ်မုၢ်နီၤတစဲးဖိဒီး ဘၣ်ခံဘိဖးဃ့ဒီး အဘၣ်တကးလံ သံထါလီၤ ဆိကမိၣ်ပက့ၤကဝဲၤတၢ်ခဲကိးဘၣ်ဘှဲ ဒီးယမ့ၢ်ကဝဲၤတၢ်သ့ၣ်ဖိလီၤ ဘၣ်ဃဲဝံၤကၢ် ဃဲဝံၤကၢ်လီၤ ဘၣ်တ့ၢ်ပကလီၤဒီးနီတဘီ လီၤမုၢ်ဒီးယဲဒၣ် ဘၣ်ခံဘိ ညၣ်ဂုၢ်ခံဘိ ညၣ်စုခံဘိလံ ဝါ ညၣ်စုနတဲ လီၤတံၢ်ကျါဒီးခုခုဘၣ် အံၤ ဒီပုၢ်ဒီဝဲၢ်ဧၢ ပန့ၢ်ညၣ်လွံၢ်ဘိလံ နီၢ်ခုပၤတဲဒၣ် ဃးဃ့လံခုပၤ ညၣ်ဂုၢ်ခံဘိ ညၣ်စုခံဘိ ခါခါအံၤအိၣ်လၢတၢ်တီၤလိၤဒံးလီၤ ဒီပုၢ်ဒီဝဲၢ် ယပလၢဃီအိၣ်လၢက့ၤဖဲထံယွၤသီၣ်န့ၣ်တဘိးကီးဒံးဘၣ်နီၤ နီၢ်ခုပၤကက့ၤလီၤဒံးတကုးဒံး ဟါ မဲာ်ဆှး နညၣ်ဂုၢ်ခံဘိ နကက့ၤလီၤဒံးတကုးဒံးမ့ၢ်ဧါ က့ၤလီၤဒံးတကုးဒံးမ့ၢ်ဧါ ဃဲဆိညါ ယကဃဲဆိညါမး မ့ၢ် ပဃဲဆိညါလီၤ ပပျၢ်လီၤဒီး ဘျီပျၢ်ဒီးလိၣ်လၢဃီလီၤ မ့ၢ်မ့ၢ် ပဃဲဆိခံဂၤဒီး ယဘၢဘၢလဲၣ်နီၤ မ့ၢ် ဘၣ်တီၢ်ဘၣ် ပတံၢ်ကျါလဲၣ် ကဟဲကွဲနီၢ်မိၢ်ယဲဒီး နီၢ်မိၢ်ဘၣ်အိၣ်ခိးန့ၢ်ကၠီဝဲကိးဆဲးဒီး ဝါ ညၣ်ဒုးလီၤယဲၢ်ဘိန့ၣ် ဝါ လီၤတံၢ်ကျါဒီးခုပၤ ယအဲၣ်ဒိးထံၣ်ဒံး ဒီပုၢ်ဒီဝဲၢ်ဧၢ ညၣ်စုထီခိၣ်န့ၢ်သၢဘိညါနီၤ အံၤ ဘၣ်ဆိၣ်ဂ့ၤဆိၣ်ဝါဒီးခုခုပၤ လီၤဖဲတီၤဘျီဘံဘူဘံကး ဘံဘူဘံကးဘျီ ဖီထီၣ်ဖီထီၣ်ဖီထီၣ် ဟဲက့ၤပျၢ်လီၤက့ၤဖဲဒီး မ့ၢ်ဧါ ပျၢ်လီၤဘၣ်တစဲးဖိဒီး ပျၢ်လီၤဘၣ်ဒီးညၣ်စုထီခိၣ် အိၣ်အိၣ် အိၣ် မ့မ့ၢ်ပျၢ်လီၤဘၣ်စၢ်မုၢ်နီၤဒီးဘၣ်ဒီးကဘၣ်ဘျုးဘၣ် ညၣ်စုထီခိၣ်လၢ ပှၤကျါပီထီၣ်ခံ ဒီးခွဲး ယဖီန့ၢ်တဘိ အံၤ လီၤတံၢ်ကျါ အကထူၣ်ပျဲၢ်လီၤမး ဒီပုၢ်ဒီဝဲၢ်ဧၢ န့ၢ်ယဲၢ်ဘိနီၤအံၤ ခုပၤတဲလီၤစၢ်န့ၢ်တကုးဖိလီၤနီၤ ပညၣ် န့ၣ်နီၤ ဝါ ဒီပုၢ်ဒီဝဲၢ် ညၣ်ဂုၢ်ဒိၣ်မး ခံဘိနီၤ ညၣ်ဂုၢ် ညၣ်ဂုၢ် အူအူ ညၣ်စုထီခိၣ် ညၣ်စုတဘိ ညၣ်စုထီခိၣ် ခံဘိသၢဘိ ဝါ လီၤတံၢ်ကျါခုခုပၤ လီၤတံၢ်ကျါလီၤနီၤ ဟံးစၢ်လီၤအံၤ ညၣ်ဂုၢ်လိၣ်အံၤအဂီၢ်ဒိၣ်က့ဒီး ပှဲၤဖးန့ၢ်ဖးန့ၢ် ညၣ်ဂုၢ်ဂီၢ်ဒိၣ်ခံဘိညါနီၤခုပၤနီၤ လီၤတံၢ်ကျါဒီးအံၤ ဒီပုၢ်ဒီဝဲၢ်ဧၢ သးခုဂ့ၤမးအံၤ တဘိဘိဖးဒိၣ်က့နီၤဒီပုၢ်ဝဲၢ် မၤတစုဖျီၣ်လီၢ်ခၢၣ်ဝဲဖီတၢ်ယၤဒီး ညၣ်ဂုၢ်ခံဘိ ညၣ်စုသၢဘိနီၤဒီပုၢ်ဝဲၢ် ညၣ်စုကျါဒုးဘၣ်ဖဲအတဒိၣ်ဒိၣ်က့ဘၣ်နီၤ ဒိၣ်ဒိၣ်ဘၣ် နဟုအီၣ်ပှာ်မ့ၢ်န့ၣ်သးခုမး အပှာ်လီၤတဲလၢၤဘၣ် ဘၣ်စၢ်သ့သးခုပျံၤလီၤ ညၣ်စုကျါဝံၣ်မးနီၤ ဒီပုၢ်ဒီဝဲၢ် လၢဘိ တၢ်ဘိဒုးအဂီၢ်ဒိၣ်မးခုပၤ ဒိၣ်က့ အနဲသိးသိးလၢတၢ်ခံဘိနီၤ လၢဝဲဘိဆံးက့ အတၢ်ဘိဆံးက့နီၤ တၢ်ဘိဆံးက့ဒီပုၢ်ဝဲၢ် ညၣ်စုသၢဘိနီၤဒီပုၢ်ဝဲၢ် ဘိဘိဒုးကွၢ်ဂ့ၤမး ကလီၤဒီးတၢ်လိၣ်ထံၣ်ဒီး ဘျီကဃဲဝံၤဆိကမိၣ်ဃဲဘျီဒီး ကလီၤဒီးတၢ်လိၣ်ထံၣ် လီၤဘျီဒီး ပကက့ၤဝဲဘၣ်တကိးတၢ်လၢက့ၤမး ကဝဲဘၣ်ဝဲဒၣ်ဆိကမိၣ်မ့ၢ်ဘၣ်တီၤကန့ၢ်အီၤတဝံၤ မ့ၢ်ခုဘၣ် အဝဲဒၣ် နညါဆိကမိၣ်ဟဲကွဲအံၤမိၢ်ဒီး အဝဲအမိၢ်သးဝဲဒၣ်ကဲဘၣ်ဘၣ်ဒီးလၢ ယနီၣ်က့ၤလီၤဒီးလၢတဒွံခိၣ်တဝီတၢ်ဒီး ဘျီယမိၢ်ဘၣ်အိၣ်ခိးဆဲးဒီး OK လဲၣ်နီၤ ခံဂၤနာ်က့သ့ၣ်ဒ်အစ့လီၤဝဲ အစ့လီၤဝံၣ်ဝံၣ်လီၤဒီပုၢ်ဝဲၢ် သံနီတဘိဒံးဘၣ်ဝဲ ညၣ်ဖိန့ၢ်ယဲၢ်ဘိနီၤ သးခုပျံၤဒီးခုဘၣ် သးခုတံၢ်နီၤ မ့ၢ် တလီၤဘၣ်စၢ်နီတဝီဘၣ်တကျါ နံၤညါ တတ ပမ့ၢ်ဟဲလၢဂီၤဂီၤဒီးခုဘၣ်ကွၢ်ဂ့ၤနီၤ ပီလီၤခံအါမးခုမ့ၢ်ဟဲဂီၤဂီၤ မ့ၢ်ဘၣ်တီၤနမ့ၢ်ဘၣ်တီၤ မ့ၢ်ဘၣ်တီၤ ညၣ်ဂုၢ်ညၣ်အိၣ်တၢ်ဟးလၢမုၢ်ဂီၤခီဒီးမုၢ်ဘၣ်လီၤ တၢ် မုၢ်ဝါလၢသူလံသူလံ နီၢ်ဘၣ်ဒီးတဲဒီပုၢ်ဝဲၢ်မၤကဟဲမုၢ်ဂီၤဂီၤလီၤ ဟဲတုၤသူမုၢ်ကျိၤနၣ်ရံၣ်ဆံ တနၤအံၤနီၢ်နၤတဘူၣ်လၢၤဘၣ် တမံၤတနီၣ်သးခုဘၣ် မ့မ့ၢ်လၢတၢ်အဲၣ်ဒိးနၤဘူၣ်ထီဘိလီၤ မ့မ့ၢ်လၢကဟဲဂီၤခါဒံးနၤတဘူၣ်လၢၤဘၣ် နမ့ၢ်နာ်အီၤဒီး နမ့ၢ်နာ်အီၤဒီး ဘၣ်သ့ၣ်သ့ၣ်ပဂဲၤတဂီၤဂီၤဂီၤကဒီး နတနာ်ဘၣ်ဘျီ ဘၣ်သ့ၣ်သ့ၣ်န့ၣ် အရ့တဒိၣ်ဘၣ် ညၣ်ဂုၢ်လၢ ညၣ်ဂုၢ်ဆံးခိၣ် လၢတၢ်ဘိညၣ်ဂုၢ်ဒိၣ်ခိၣ် တခါတမံၤလၢ တၢ်ဘိအခိၣ်သၣ်ဂ့ၤဆံးနီၤ တၢ်ဘိဒီးအခိၣ်သၣ်ဂ့ၤဆံးတၢ်တဘိ ဆံးက့ဟီတၢ်ဘိ တၢ်ဘိခိၣ်သၣ်ဂ့ၤဆံးက့မုၢ်ခုဘၣ် ညၣ်ဂုၢ်ဆံးခိၣ်က့လဲၣ်နီၤ တဲဒၣ်နတဲနံၤတၢ်မး န့ၣ်တဂၤ ဆိကမိၣ်န့ၣ်လဲၣ်လဲၣ် ကးနကီတတီလီၤ နဘၣ်ဃဲယၤလဲၣ်ညၣ်ဂုၢ်လဲၣ် ဃဲကဟံးဃု ယဃ့ၢ် ဘၣ်ဘျးလီၤ တနံၤညါ ဘၣ်ပဲာ်ဘၣ်ထီၣ်ကၢ် အီ စှၤခိၣ်လုာ်လဲၤလဲၤဒီးနီၤ မၤဝံၤစးခိၣ်လုာ် မၤစးခိၣ်လုာ်ဘၣ်နလီၤတဘၣ်ဘၣ် ကန့ၣ်မး မ့ၢ်မ့ၢ် ကညါဂုၢ်ညါအိၣ်လီၤညါ အီနီၤ ကညါဂုၢ်ညါအိၣ် ညါ မ့မ့ၢ်ဘၣ်ဖဲအကဲထံဒုလီၤန့ၣ် လီၤမုၢ်ခုခုပၢ်ဧၢ ထံဒုလီၤန့ၣ် ဘၣ်မၤခီၣ်သၣ်ဖှံမး အီမ့ၢ် ဧါ ခီၣ်သၣ်ဃၢ ဘၣ်မၤလၢသီခိၣ်နီၤမ့ၢ်န့ၣ် ခီၣ်သၣ်ဖှံန့ၣ် ကဲဒ်သိး ညၣ်ဖိပျံၤဘၣ်အါ ညၣ်ဖိပျံၤကဲသိး ညၣ်ဘီဒံး ညၣ်ဝါဖိ ကဲကျါ ညၣ်ဖီထံဒၣ် လၢတၢ်ကျးအီၤ ညၣ်ဒုး ညၣ်ဒးထံ အီမ့ၢ်ဧါ အီဟးလၢထံလာ်န့ၣ် လိၣ်ထံလာ်လၢမဲာ်ခိၣ်န့ၣ် အီမ့ၢ် ညၣ်ဂုၢ်ညၣ်အိၣ်န့ၣ် ဟးထံလာ်နီၤ တၢ်န့ၣ်ကကညါမး ညၣ်ဂုၢ်ဘိန့ၣ် ကညါဝဲလၢမၤလၢတၢ်ဝံသးစူၤလီၤဒီးခုမး ထံဆးလီၤနီၤ ထံဆးလီၤ ယဲၢ်ဘိဒီး ဒီပုၢ်ဝဲၢ် ပကဃဲဆိဒ်နီၤ ဖးန့ၣ် လီၤဘၣ်တကိးဒီးတဝီ လီၤပကက့ၤလီၤဝဲဘၣ်တကိးတၢ်လၢပလၢဃီနီၤ ယညါပကွၢ်ဟုၣ်လိာ်ပလၢဃီနီၤ ခိၣ်မးနီၤ ပကွၢ်ဟုၣ်လိာ်ကွၢ်စဲး ဘၣ်သ့ၣ်သ့ၣ်ဘၣ် အဂၤအဂၤဒီးကဟဲဆိကမိၣ်ထီၣ်လၢ ပကစၢ်ဟဲဘၣ်ကနီၤ မ့ၢ်ဆိကမိၣ်လၢကစၢ်ဟဲဘၣ်ဒီး ဘၣ်ကဝဲတၢ်ဒီး မ့ၢ်ထံၣ်လဲၤမၤလၢဃီဒီး ကလဲၤတဲအီၤတထံၣ် ယတတဲအီၤဘၣ် ယခိးတုၤလၢမၤမ့ၢ်ဝံၤမးလီၤ ယကလဲၤဟံးအီၣ်ညၣ် ဘၣ်နီၢ်ညၣ်ဒီးယၤပှဲၤသီသီလီၤ အီအဘိပှဲၤသီသီမး လၢဆံးကျါအီၣ်ဝဲလၢဒိၣ်လၢအီၣ်မး ညၣ်ဂုၢ်ဘိဒီးအဂီၢ်ဒိၣ်နီၤဒီပုၢ်ဝဲၢ် ညၣ်ဂုၢ်ဘိ လီၤတံၢ်ကျးလီၤ အခုမး သူတၢတဘိနီၤ ညၣ်ဂုၢ်ဘိဒီပုၢ်ဝဲၢ် လၢပညါစုအီၤဒီး ဂီၢ်မးအီၤက့လီၤ လီၤတံၢ်ကျး ဝံၤဝံၤ မ့ၢ်လၢဝံၤခါဒုးနတဲလီၤတံၢ်ကျးလံယၤ လီၤတံၢ်ကျးလံ ဒီပုၢ်ဒီဝဲၢ် ဃဲဆိပညၣ်ဘျီက့ၤလီၤဘၣ်တကိးဒီးကၢ်နီၤ မ့ၢ် ကဲ ဒီပုၢ်ဒီဝဲၢ်နီၤ ခါခါဒုး ပညၣ်တဃဲဝံၤလံနီၤ မ့ၢ် ယဲၢ်ဘိနီၤ ဒီပုၢ်ဝဲၢ်နီၤ ယဲၢ်ဘိဒီပုၢ်ဝဲၢ် ညၣ်ဆှုၣ်သၢဘိ ညၣ်ဂုၢ်ခံဘိ သးခုမးနီၤ ခုမးနီၤ လီၤတံၢ်ကျးလီၤနီၤ လၢမုၢ်ဆါခါလီၤ ဒီပုၢ်ဝဲၢ် လီၤကၢ်မုၢ်ဆါခါလီၤ ဒီပုၢ်ဝဲၢ် ဘၣ်တီၢ်ဂ့ၤ ဘၣ်တီၢ်ဂ့ၤနီၤ ခုမးနီၤ ခါဒုး ပသ့ကတီၤပစးဒိၣ်ဒိၣ်ဆံးဆံးနီၤ ဒီပုၢ်ဝဲၢ်နီၤ ပကလဲၤလီၤဒီးလီၤ လီၤပကလီၤသးလၢတၢ်လီၢ်နီၤ ခုမးနီၤ လီၤသးလၢန့ၣ်ဘျီဒီးအကဲ ပကက့ၤတိလီၤသးဒ်အီၤလၢအဝဲဒၣ်လၢလါတတီၤမး လၢလၢဃီဃီထံးနီၤ ခုမးနီၤ ကလဲၤပျၢ်လီၤဆိဒ်နီၤ ဒီပုၢ်ဝဲၢ် က့ၤတိလီၤသးဒ်အီၤလၢန့ၣ်လီၤနီၤ မ့ၢ် ကဲ ဒီပုၢ်ဝဲၢ် ခါခါဒုး ခုခုပၢ်က့ၤလီၤတုၤကဒီးလံနီၤ ခုပၢ် ဘၣ်ဟူစုကၢ် ဝါ လီၤတံၢ်ကျးလံခုပၢ် မ့ၢ် ခါဒုးပဟးက့ၤတုၤလၢပလၢဃီအိၣ်လံ ဒီပုၢ်ဝဲၢ် ဘၣ်လီၤ လၢအါနီၤ ညါထီၣ်ဝဲလိၣ်ဘၣ်ခုပၢ် အ့စ့လီၤ ပှၤဝဲအါဝဲထံဘၣ်ယီၤလီၤဒံး မ့ၢ် ထံယီၤဒီး ဘၣ်သးကသါဒီး ခိးကွၢ် ကွၢ်ဘၣ်တကိး ဒီပုၢ်ဝဲၢ် နီၢ်ခုပၢ်ဟဲက့ၤထုးအီၣ်စၢ် ခံဝီတဝီနီၤ ထုးအီၣ်စၢ်လီၤ ပကလဲၤကဝဲဘၣ်တကိးတၢ်လၢက့ဘိ မ့ၢ် မ့ၢ် ညါဒီး ဘၣ်တကပၤဖိဒီး ဝဲခါယဲၢ်ဘိ လၢခါဘၣ်ဘိခံဘိ ညၣ်ဖိပျံၤအီၤနတဲခုပၢ် ညၣ်ဖိပျံၤဖိပျီဘၣ်ပူၤ ဝါ လီၤတံၢ်ကျးခုပၢ် ညၣ်ဂုၢ်ညၣ်အိၣ်ဘၣ် မ့ၢ်အီၤ ညၣ်အိၣ်ဘၣ်ဘိခံဘိ ဝါ အိၣ်ဘၣ်ဆိၣ်ဂ့ၤ အံၤအံၤခုပၢ် အံၤအံၤ ကွၢ်ဒံကွၢ်ဒံ အံၤ လီၤတံၢ်လံခုပၢ် ညၣ်စုတဘၣ်လီၤ ညၣ်စုနီတဘိ အဃိဒီးဝဲအံၤ ညၣ်အိၣ်ဂီၤဒိၣ်စံ ညၣ်အိၣ်တဘိဂီၤဒိၣ်စံဒီးခုပၢ် ဘၣ်ဘျုးဘိညါအံၤ တၢ်လၢညၣ်ဝါ ညၣ်ဘီဒံး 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 ညၣ်အိၣ် ညၣ်အိၣ်တဘိဘိဒုး ကွၢ်ဂ့ၤတံၢ်ဒီး ညၣ်တခီဖိ ညၣ်ဝါဖိ ဝါ လီၤတံၢ်ကျးလီၤ လီၤစၢ်ဒုး လီၤတံၢ်ကျးဒီး ကဲမနီၤ ကဲ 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 ထံဆါလီၤယၤ ဒီပုၢ်ဒီဝဲၢ်ဧၢ ကွၢ်အံၤနီၤ ညၣ်အိၣ်ဝဲသၢ ညၣ်အိၣ်လၢတဘိ ဆံးတၢ်ဘိ တၢ်ဘိအဂီၢ်ဒိၣ်စံဒီး ကွၢ်ဖျါလံပၢ်ဒီပုၢ်ဝဲၢ် အဒိၣ်စံညၣ်အိၣ်တဘိအံၤအံၤ ထံဆါလၢနီၢ်ခုပၢ်ဧၢ လီၤစၢ်ဘၣ်နီ ၤ လီၤစၢ်ဘၣ်ဘၣ်ဘၣ် ညၣ်အိၣ်ဘိဂီၢ်ဒိၣ်စံနီၤဒီပုၢ်ဝဲၢ် လၢတဘိက့ လၢဘိဂီၢ်ဒိၣ်စံက့လီၤ လၢဘိ တၢ်ဝီညါဘၣ်လၢညၣ်အိၣ် မ့ၢ် တတဝီဘၣ်ညၣ်ဂုၢ် ညၣ်အိၣ်သၢဘိ တၢ်ဘိအဂီၢ်ဆံးလီၤစဲးနီၤ တၢ်ဘိညၣ်ဒ်လဲၣ် ညၣ်တခီ ညၣ်တခီ ဝါ လီၤတံၢ်ကျးဒီး ဆံးဆါလီၤခုပၢ် ကွၢ်ဂ့ၤတံၢ် မ့ၢ် ဆါလီၤယၤ. ဟံးဆါလီၤ. ဃဲလီၤယၤ. မ့ၢ်ဃဲလီၤ. ဃဲလီၤဒီးပလဲၤဝဲဘၣ်တကိး တၢ်လၢက့ၤပူၤ ဃဲဆိဒ်ဒီးပှဲၤ ခိးကွၢ်ဘၣ်တကိး ပန့ၢ်ပှဲၤဘိဝဲဘိလီၤ. မ့ၢ် ကဲ ဒီပုၢ်ဝဲၢ်နီၤ ပဃဲပညါဝံၤလံနီၤ တဝီညါဒ် မ့ၢ် န့ၣ်တဘျုးဘိက့လီၤဒီပုၢ်ဝဲၢ်နီၤ ဘျုးဘိနီၤ ဃုမနီၤ. မ့ၢ် ခံဝီတဝီဒီး ခံဝီတဝီနီၤ တၢ်ဃဲ တၢ်မဲာ်ညါဝီယဲၢ်ဘိနီၤ. မ့ၢ် တၢ်လီၢ်ခံဝီဒီး ညၣ်အိၣ် ညၣ်အိၣ်လၢဒိၣ်မးဒီပုၢ်ဝဲၢ် ဖးန့ၢ်ဝဲ ညၣ်အိၣ်ဖးဒိၣ်နီၤ ပြံဘၣ်နီၤ ဒီပုၢ်ဝဲၢ် တၢ်ဘိဒိၣ်ကဲနီၤ လၢတၢ်ဘိဒိၣ်နီၢ်ဆံးနီၤ ညၣ်အိၣ်သၢဘိဒီပုၢ်ဝဲၢ် ဒီးညၣ်ဖိ ယဲၢ်ဘိ ဃုဘိ ဃုဘိ ခွံဘိခဲလၢာ်ခဲဆ့ တၢ်တဝီညါ ဖးန့ၢ်လီၤနီၤ. တဝီန့ၣ် ယဲၢ်ဘိမ့ၢ် တၢ်မ့ၢ်ဒ်လီၤထံဆူၣ်ပူၤဒီး လီၤလၢကျါကျါဒီး ဝဲကွၢ်လၢပ့ၤဒီး ကၢ်ဒီး ညါပူၤလဲၤက့ၤဟီဘၣ်ဒီး နက့ၤလိၣ်ဘၣ် နကွၢ်သ့ဒံး လီၤတ့ကျါဒ်လဲၣ်နီၤ. ဒီပုၢ်ဝဲၢ် ဖးန့ၢ်လီၤနီၤ ခွံဘိ ခွံဘိ မူကိးဝီယဲၢ်ဘိနီၤ ဃုမနီၤ. မ့ၢ် ဘၣ်တကပၢၤဖိ တကပၢၤမုၢ်နီၢ်ဘၣ်ဒီး ညၣ်အိၣ် ညၣ်ဂုၢ်လၢသ့ဒိၣ်က့ၤ တၢ်ဝီညါတဘၣ်ညၣ်ဂုၢ်လၢၤနီၤ အဘၣ်သ့နီၤ. မူကိးဝီညၣ်ဂုၢ် ဒီးညၣ်ဆှု လၢဝီညါဘၣ်က့ၤလၢညၣ်အိၣ်ဒီးညၣ်ဃၣ်ဃၢၤလီၤမးနီၤ ညၣ်ဆှုတဘၣ်လၢက့ဘၣ်နီၤ ဘၣ်မူကိးတကံလိၤ လီၤစၢ်ခံဝီဒုးကွၢ်ဂ့ၤမးဒီး ခံဆါလီၤ တဘိဘိဖးန့ၢ် လီၤတ့ကျါ လီၤတၢ်အိၣ်ယဲၢ်ခံဃုခံလံ မ့ၢ် လီၤတ့ကျါလီၤနီၤ. ညၣ်ဆှုညၣ်ဖိပြံနီၤ ကဲ ပကလဲၤဝဲအီၤတကိးဘၣ်ကွၢ်တၢ်နီၣ်ပျၢ်ဖိဒီးဝဲ ပမ့ၢ်န့ၢ်နီၣ်တစူၤကဲလီၤနီၤ. မ့ၢ် မ့ၢ်န့ၢ်နီၣ်တစူၤလီၤ ပကဟဲက့ၤတုၤအီၤဘၣ်တကိးဟီနီၤ. မ့ၢ် ကဖီဒီးတၢ်သူတကပၤ မ့ၢ်န့ၢ်အီၤဒီး လၢဃိလၢဃါမ့ၢ်အါ ပကဝ့ၤမူကတီၢ်ထီၣ်ယါန့ၣ်နီၤ. မ့ၢ် ဝံၤဝံၤယါနီၤ ဃုမနီၤ ကန့ၢ်အန့ၢ်ဘၣ်သ့ၣ်ညါဘၣ်ဒီး ပှဲၤပလဲၤဝဲဘၣ်တကိးကွၢ်နီၤ. မ့ၢ် ကဲ ဒီပုၢ်ဝဲၢ်နီၤ တကဲယဲဒ်ဟဲလီၤဒီးလံနီၤ. မ့ၢ် ပကယါလီၤယဲ ဖိသၣ်ကမၤမ့ၢ်န့ၢ်နီၣ်တစူၤကဲကဲလဲၣ်နီၤ ဃုမနီၤ. မ့ၢ် ထီၣ်ဝဲမုၢ်ဂီၤလၢထးကဲတဘၣ်ဘၣ်ဒီးဝဲ ဟဲက့ၤလီၤတၢ်ဒီး န့ၢ်အီၤဘူးကိးကံလိၤဟီဘၣ်ဒီး အိၣ်ထီၣ်အိၣ်ထီၣ်ခုပၢ် ဘိဆံဘျဲၣ်နီၤ. မ့ၢ် ဖးန့ၢ်ယဲလီၤ ညၣ်အိၣ်ယဲၢ်ဘိန့ၣ် မ့ၢ် လၢဆံးတဘိနီၤ. မ့ၢ် ကဲပတတဲဘၣ်ဒီး ဝဲဝဲဘၣ်တကိးဒီးဟီ ပှၤဘၣ်တကိးဝဲလၢဝဲဒၣ်ဒ် လၢကဲဟံၣ်နီၤ မ့ၢ် ကဲဟဲဝဲဘၣ်နီတဘျီဒံးဘၣ် ဃုမနီၤ. နီတဘျီဘၣ် ယၤဝဲဒ်ဒီးဝဲ ကဲတကဲ ပညီဟဲဝဲလီၢ်ခံကတၢၢ်လဲၣ် ကဲတကဲ နီၢ်ခုဘိ နီၢ်ခုပၢ်ဟဲ ယူၤအီၣ်လၢကီအံၣ်ဝံၤန့ၣ် ပှၤဝဲဒၣ်ကိးဘှံးနံၤနီၤ. မ့ၢ် ပှၤယၤဝဲဒၣ်ဟဲနီၤ တၢ်တနံၤအထံၣ်ဝဲဟဲနီၤဘၣ် ဝဲဘၣ်တကိးက့ၤလၢလၢဃါဒီပုၢ်ဒီဝဲၢ် ဘၣ်တီၤဒုးကန့ၢ်အီၣ်နီၤ လီၤစၢ်ဒုးန့ၢ်အီၣ်ဘၣ်တအီၣ်မုာ်မုာ် တၢ်တီၤဒုးပှၤလီၢ်တကၢလၢဘၣ်ခုဘိ မ့ၢ်ဧါ ဘၣ် ပှၤတကၢလၢဘၣ်ကဲဒ် ဘၣ်သဲးလၢဃိလၢဃါဝဲ အိၣ်ခုဘၣ် က့ၤတက့ၤဒၣ် ပဟဲဝဲဝဲသ့တချ့ဘၣ် ဘၣ်တဖျၢၣ်ဘၣ် လီၤတံၢ်ကျါလံဖျၢၣ် ဘၣ်တဖျၢၣ် အကဲထံလီၤဆံး လၢတၢ်လီၢ်ခံတၢ်တက့ၢ် ဘၣ်တဖျၢၣ်နီၤ ဝါ ဂီၤဒိၣ်စံၣ်ဒီး ဘၣ်လီၤတံၢ်ကျါ ဖးန့ၣ် ဝဲဘၣ်ဘၣ်လဲၣ်နီၤ မ့ၢ် မ့ၢ်ဒီးတဝ့ၤဖိယဲၢ်ဒီး မ့ၢ် ပဖျၢၣ်လံ စးထီၣ်တၢ်တၢ်ဖျၢၣ်လံ ဒီပုၢ်ဝဲၢ်ဧၢ, မုၢ်ဂီၤပလဲၤလၢထးက့ၤဘၣ် တၢ်တၢ်ထံၣ်ဘၣ်ဘၣ်ဘၣ် ခုမိၢ်နီၤ ဘၣ်ကဒီး တၢ်တၢ်ထံၣ်တဘၣ်ဘၣ် အီမ့ၢ် အီမ့ၢ် ဘၣ်ကိးလၢလံလၢကမၢကျိမုၢ်မး ဒီပုၢ်ဒီဝဲၢ် ဘၣ်ခုဘၣ် ဘၣ်ဆ့ၣ်နီၤဘိ ဘၣ်ညၣ်ဖၢဘိ ညၣ်ဖၢ ညၣ်ဖၢ ညၣ်ဖၢသ့ၣ်ကဲလီၤနီၤ ညၣ်ဖၢသ့ၣ်ကဲ ညၣ်ဖၢဘီ လီၤ ညၣ်ဖၢလီၤ ဝဲတဲဝဲဘၢဘၢယါ အဆံအဆံဘၣ်ဝဲသၢနီၤ ဘၣ်ဘၣ်ဘၣ် ပှၤကၢလီၤလံ ဒီပုၢ် ထံလၢဃၣ်ခုဘၣ် ထံဒုလၢဃၣ် ဘၣ် ကလၢဃၣ်ဒိၣ်ဟီနၤ ကဲဒၣ်ဟီမုၢ် ဘၣ်ခုဘၣ် ဝါ အဂီၢ်ဒိၣ်နီၤ ဝါ ထံဆါဒီးခုဘၣ် ထံဘိဒု ထံဘိလၢ ဝါ လီၤတံၢ်ကျါ အန့ၣ်လီၤနီၤ မ့ၢ် ဝါ လၢခါမ့ၢ်အိၣ်ဒုးကံလီၤခုဘၣ် ဘၣ်ခုဘၣ် ဖးဒိၣ်ကျါ ဖးဒိၣ်ကျါအံၤ ဘီကဲအံၤကျါနီၤခုဘၣ်နီၤ လၢကျါအီၤတဒဲးခု အတံၢ်လီၤနီၤ ဘၣ် လၢဖးဒိၣ်ဖျၢၣ်ထံတဘိ ထံတဘိ ဒိတံၢ်နီၤ ဒီပုၢ်ဝဲၢ်, ဘိဘိတဖၣ်လ့ယဲလီၤဒီး, တဖျၢၣ်ဒုး ဘိထီၣ်လၢကံလိဟီ, မ့ၢ်ဧါ ခုဘၣ်, အိၣ်ထီၣ်ကယီကယီ. အီၤတဒဲးလၢ်, အီၤဘ့ရ့ဘၣ်ဒီးအကဲ, ဘၣ်ဘိ, ဘၣ်ခုဘၣ်, အီၤတဒဲး, အီၤတမ့ၢ်လၢခါဘၣ်လၢ ဘၣ်ညၣ်ဃီလီၤနီၤ, ဘၣ်တဖျိးလၢ, ညၣ်ဒိၣ်တၢ်ဂ့ၤဒီပုၢ်ဝဲၢ်, ညၣ်ဒိၣ်တၢ်ဂ့ၤတဘိ, လီၤတံၢ်ကျါ, လီၤတံၢ်ကျါ ထံဆါလီၤခုခုဘၣ် ဘှၢဘှၢဒီပုၢ်ဝဲၢ်. ပာ်ကၢလၢကၢလံဒီပုၢ်ဝဲၢ် ကွၢ်ဘၣ်တကိးနီၤ, ကွၢ်ဘၣ်တကိးတၢ်ဒီးလၢကမၢကျိ လၢဃၣ်မုာ်မး, ဘၣ်ခုဘၣ်, ပျၢ်ဖျၢၣ်ပျၢ်ဖျၢၣ်လီၤမ့ၢ်တၢ်အံၤ လီၤတံၢ်ကျါလံခုခုဘၣ်, ဘှၢလဲၣ်ဒီး, ဘှၢဘှၢ, ဘှၢဘၣ်ကိးဘှၢဘှၢဒီး, တံၢ်ဒၣ်ဟုလီၤသး. မ့ၢ်, ပပာ်တဲကကၢလၢဖးဒိၣ်နီၤ ဒီပုၢ်ဝဲၢ်, ဘၣ်တကိး, ဘၣ်တီၤဒုးကန့ၢ်အီၤလၢဃၣ်လၢဖးဒိၣ်ယဲန့ၣ်ဒုး. လၢဖးဒိၣ်, ဘိ, တပျၢ်တဘိလီၤနီၤ ကဘၣ်ဒီး, လၢဖးဒိၣ်သ့ၣ်ဘၣ်တဘိလီၤနီၤ, တၢ်အံၤဒုး, ကန့ၢ်အီၤဘၣ်တစိၤဖိယၤနီၤ ခုပၢ်ဧၢ, ခုပၢ်ဝါလီၤကဒီးလံဒီပုၢ်ဝဲၢ်. လၢပြးတၢ်အိၣ်, အဲၣ်တဒဲးလၢၤ, တုၤလီၤနီၤ, ဘၣ်ခုခုပၢ်, ထံဆါလၢ်, ဝါ, ဘိဘိဖးဒိၣ်တံၢ်ကွၢ်ဂ့ၤဒီပုၢ်ဝဲၢ် ကွၢ်ဂ့ၤတၢ်ဝဲညါသၢဘိနီၤ, သံဒံးဘၣ်, အလီၤတံၢ်တၢ် ဒီးပခွါစ့ယဲန့ၣ်ဘၣ်အီၣ်ခွါအီၣ်ခွါယမ့ၢ်ကဘၣ်, အီၣ်လၢစ့စ့လီၤမ့ၢ်ကဘၣ်, ဒီးန့ၣ်အကဲမုၢ်ဆ့ၣ်ဒီးဝဲတကြ့ၢ်မုၢ်ခုပၢ်ဧၢ, ညါမးကတလၢဟီမး, ပှၤဒိၣ်ကလၢ, ပာ်ဝါလီၤကဒီးလံဒီပုၢ်ဝဲၢ်. ဘၣ်, တဘိ, ဘၣ်ဒီးညၣ်ဖၢဘံၣ်, ညၣ်ဖၢ, ညၣ်ဖၢဘံၣ်တဘိ, အတံကျါခုဘၣ်, တံဆါလီၤ, တံကျါ, ဘၣ်, ဒွးကဲ, ဘၣ်ခုဘၣ်, တဲဒွးတကဲဟီဒီးဒွးကဲဒံး, ဝါ, ဂီၤဒိၣ်ခံဘိ, ကဒီတအိၣ်ဘၣ်ဒီး, ကဒီန့ၣ်ယဝဲထံနံၣ်, အသၢဖျၢၣ်နီၤ, တံကျါ, တံဆါလီၤခုဘၣ်, ပာ်ဝါလီၤကဒီးလံ ဒီပုၢ်ဝဲၢ်ခါခဲ, ဝါ, လီၤတံကျါခုခုဘၣ်ဧၢ, ပာ်ကအီၣ်လၢဖးဒိၣ်နီၤ, ကဘၣ်တကိး ဘၣ်ခုဘၣ်, လီၤတံၢ်, ဘိခံဘိ, ဘိခံဘိန့ၣ် သးခုတဝါလီၤ, သးခု သးခုခုဘၣ်, လၢဖးဒိၣ်, ဝါ, လီၤတံၢ်ကျါ, ခံဘိနီၤ ဂီၤဒိၣ်တံၢ်ခံဘိဒီပုၢ်ဝဲၢ်, အိၣ်ဒံးခုဘၣ် အိၣ်ဒံးဘိဒံး အိၣ်ဒံးဘိဒံး, မ့ၢ်, သၢဘိနီၤဒီပုၢ်ဝဲၢ်, အီၣ်ဘူၣ်ဘၣ် အိၣ်ဒီးခံမ့ၢ်, သၢဘိ သၢဘိနီၤ. မ့ၢ်. ကးဃ့လံနီၤ. ကးဃ့လီၤတံၢ်ကျါ. မၤကွၢ်လၢကဲနီၤ. မ့ၢ်. ကဲဒီပုၢ်ဒီဝဲၢ် ပကစးကွၢ်လၢတီၤဖဲနီၤ. မ့ၢ်. ဝဲတဘၣ်နီၤ. ဝဲလီၤ. ဝဲဘၣ်တကိးတၢ်လၢသုးမွဲကျိ, လံာ်ခွဲကသံၣ်ကသံၣ်မုာ်မး ဒီပုၢ်ဒီဝဲၢ်, ဘၣ်ကဝဲဒီးလီၤနီၤ. အဝါလီၤကဒီးလံ ဒီပုၢ်ဒီဝဲၢ်. ပှၤတၢ်တဘၣ်တဂီၤတဝဲဒၣ်ကြၢးကြၢးဘၣ်, အကဲ ပတအီၣ်လၢဘၣ်န့ၣ် ဘၣ်ဘၣ် ဘၣ်ဘၣ် ဘၣ်တဂီၤညါ, ကဘၣ်တကဒီး, ဘၣ်တကဒီးဘ့ၣ်, ကဒီး, ဝါ, မ့ၢ်ကဒီးလံတဘ့ၣ်လံ ဒီပုၢ်ဝဲၢ်, တၢ်တဂီၤညါလီၤတံၢ်ကျါလီၤ. ဝါ, ပှၤဒိၣ်စ့ၢ်ဒီးခုဘၣ်, လဲၤဒီပုၢ်, တံၢ်ကျါ, ဒီးဒူၣ်, ဝါ, ဘၣ်တညါဖၢဘၣ်, ဒီးညါဖၢကဒီးလၢဃါစိဒီပုၢ်ဒီဝဲၢ်, လၢဃါဘၣ်သၢဘိ, လီၤတံၢ်ကျါ, လွံၢ်ဘိ, ယဲၢ်ဘိညါ, ယဲၢ်ဘိ, ဝါ, ညါဖၢဘိ, ဒီးကဒီးဖဲညါခံခံဘိ, လၢဃါဘၣ်ယဲၢ်ဘိညါ, တံၢ်ဆးခုဘၣ်, ဒီးဘၣ်တံၢ်ဆးဝဲတံၢ်တံၢ်က ပကယါဒီးလီၤနီၤ, မ့ၢ် တၢ်ဆဲဘိလိသးဒီးလီၤ ဒီး, မ့ၢ်မ့ၢ်ခုဘၣ်. ဘၣ်မုၢ်, ဘၣ်ခုဘၣ်, ဘၣ်နီၤဒီး, ဘၣ်တကိး, ဒိၣ်မးလၢ, ဝါ, ဖဲဖဲဖးဒိၣ်တံၢ်နီၤ, တံၢ်ကျါဒီးခုဘၣ်, ဒိၣ်ဒီးဖဲ, မုာ်မး, ကဝဲဘၣ်တကိးလၢဃါ, ဝဲယၤခံဖျၢၣ်လီၤ, မ့ၢ်, ကိးဝဲယဲၢ်ဖျၢၣ်ညါ, မ့ၢ်, ဝဲဘၣ် လီၤတံၢ်ကျါ, ဘၣ်ကွၢ်န့ၣ်လၢဘ့ၣ်ဒိၣ်အဆံမိၢ်ကဲက့, မ့ၢ်, ပှၤဝါလီၤကဒီးလံ ဒီပုၢ်ဝဲၢ်ခဲခါအံၤဒုး ဘၣ်နီၢ်ကဘၣ်, ဟါ, ဘၣ်ကျၢၤ, ဒီးကဒီးခံဘ့ၣ်, လီၤတံၢ်ကျါ, ကဒီးခံဘ့ၣ်ဒီးလၢဃါတဖျၢၣ်နီၤဒီပုၢ်ဝဲၢ်, ကဆါလီၤခုဘၣ်, ဝဲဘၢဘၢ, ဘၣ်တအီၣ်လီၤခုဘၣ်, မ့ၢ်ဘၢဘၢလီၤဒီပုၢ်ဝဲၢ်, ဝဲဘၣ်တကိးဘၢဘၢနီၤ. ဘၣ်ခုခုဘၣ်, ညါအိၣ်, ဝါ, ကွၢ်ဒံးကွၢ်ဒံးခုဘၣ်, ဘၣ်ညါအိၣ်ဘၣ်, ညါအိၣ်တဒိၣ်ဘၣ်မး, ညါအိၣ်ဖိ, ဝဲဘၣ်န့ၣ် သးခုဘျ့ခုဘၣ် ညါအိၣ်ဖိဒၣ်ဝဲ, ကဒီးဘၣ်ယဲလီၤ, လဲၤလဲၤလဲၤ, ပဘူးဝဲကဲလီၤ, မ့ၢ် လဲၤဒီးဝဲညါအိၣ် ညါအိၣ်, ဝါ, လီၤတံၢ်ကျါ, မ့ၢ်အီၣ်ညါအိၣ်ဖိတဘိဒီးဘၣ်, တံၢ်ကျါ, ကဒီးဘၣ်ဘျုးဘ့ၣ်ညါအံၤကဒီး, ဝါ, ကဒီးကဒီး, အိၣ်ဒံးအိၣ်ဒံး, လဲၤလဲၤလဲၤ, လၢဃါမးကဘၣ်, လၢဃါသ့ၣ်ညါလဲၣ်, ကဒီးကဒီး, ဝါ, ကဒီးသၢဘ့ၣ်, ညါအိၣ်ဖိ, လွံၢ်ဘ့ၣ်, ဝါ, ထံဆါလီၤကဘၣ်, လၢဃါတဘၣ်နီတဖျၢၣ်, ကဒီးဘ့ၣ်ဒံးဖး စူၤဖျါဒံး, ဝါ, ယဲၢ်ဘ့ၣ်ယၤ, မ့ၢ်, ဟးန့ၣ်, ဟးန့ၣ်လီၤတံၢ်ကျါ, ဘၣ်ယၤမူကီးထံၣ်လၢဃါလီၤ, အထံၣ်လီၤလံ, အိ ဒီးလၢဃါ, စိလီၤဒီးဝဲ, မ့ၢ်, ညါအိၣ်ကဒီးလၢဃါလီၤတံၢ်ကျါ ခုခုဘၣ်, ပာ်ဝါလီၤကဒီးလံ ဒီပုၢ်ဝဲၢ်ခါခါအံၤဒုး ပှၤဃးဘၣ်တကိးလၢသူမှဲကျိမုာ်မး ဒီပုၢ်ဝဲၢ်တနံၤညါ, ဘၣ်ယဲၢ်ဝံတဘိ. မ့ၢ်အီၤ. ဝါ, မူကဝီၤညၣ်အိၣ် တၢ်ဝီညါညၣ်ဂုၢ်နီၤ ဒီပုၢ်ဝဲၢ်, ယဆါလီၤဃုဘၣ်ဧၢ. မူကဝီၤညၣ်အိၣ် တၢ်ဝီညါညၣ်ဂုၢ်နီၤ. မ့ၢ်မ့ၢ်မ့ၢ်. တၢ်လီၤလီၤကဒ့ဒံးဧါ ဃုဘိ. ဝါ, ဝါ, ခံဘိ, ဝီဒိၣ်စံၣ်ဒီးဃုဘၣ် ဖးန့ၣ်, ဖးန့ၣ် မ့ၢ်နကလၢဖးဒိၣ်ကါ, လၢဖးဒိၣ်ဘၣ် ယဝါလၢအါ, ဘၢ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 လဲၣ်နီၤ, ဘၢဘၢလီၤ, သးခုမးဒီးဃုဘၣ်, လီၤတံၢ်ကျါလီၤ, ဒိတၢ်ဒီးဂ့ၤဃုအီၣ်တၢ်ဒီးသ့ဒုးဖးန့ၣ် မ့ၢ်ထီၣ်လၢဖိဒီးကဲတၢ်ဝါလီၤ, မ့ၢ်လီၤလၢခံဒီးကဲတၢ်မါလီၤ. ပၢ်ဃုဘၣ်, ဘၣ်ဘၣ်, ကဲကဲ, ဘၣ်စဲးမှဲမး, ကဲတၢ်မါလီၤနီၤ, ဝါ, ဝါ, လီၤတံၢ်ကျါဃုဘၣ်, ဒီပုၢ်ဒီဝဲၢ်, ပဒီလၢဃါညၣ်ဖိစိ, အူကွၢ်ဂ့ၤမးဃုဘၣ်, ဘၢဘၢနီၤ, ဘၢဘၢ, ပူလၢဝဲနီၤ ဃုမိၢ်ပှၤဝဲဒၣ်က့ၤ, က့ၤက့ၤ, ပာ်တဲကကၢလၢဖးဒိၣ်နီၤ ဒီပုၢ်ဝဲၢ် ကွၢ်ဘၣ်တကိး, ဘၣ်တီၤဒုးကန့ၢ်အီၣ်ဘၣ်လၢဃါ, ကဒီး ဃုဘၣ်မ့ၢ်န့ၢ်ဘၣ်ကၢတဂ့ၤ ဃုဘၣ်, ဝါ, ထံဆါဒီးနီၤ ဃုဘၣ်. လၢဘၣ်ဒီးလၢထီၣ်လီၤထီဒုးဖဲဒီး, လၢဘၣ်ဒီးလၢထီၣ်ဒီးဘၣ်ဖဲ, ဘၣ်, အိၣ်ဆွဲ, အိၣ်ဆွဲ, အီၣ်ဆွဲဘၣ်ဃုဘၣ်, ဘၣ်လၢဃါတဖျၢၣ်လီၤ, လီၤတံၢ်ကျါလံ, ဘၣ်လၢဃါတဖျၢၣ်လီၤဝဲ လၢဃါဖးဒိၣ်လၢဖျၢၣ်ဒီး, ခံဖျၢၣ်နီၤ, ဝါ, လီၤတံၢ်ကျါဃုဘၣ်, ဖးန့ၣ်လီၤထံဆါလီၤ, မ့ၢ်, ဘၢဘၢ, ဘၣ်ဝါလီၤဒီးလီၤ, ညၣ်အီၤဃုဘၣ်, ညၣ်ဖၢ, ဝါ, လီၤတံၢ်ကျါဒီး န့ၢ်အီၣ်ညၣ်ဖၢတဘိဒီးဝဲ ညၣ်ဖၢဘီ ညၣ်ဖၢဘီ, ညၣ်ဖၢ, ညၣ်ဖၢ, ဘၣ်ဃုဘၣ်, ဝါ, ညၣ်ဖၢဘၣ်တဘိ, ဒီပုၢ်ဒီဝဲၢ် ဖၢဘၣ်တကိး, ကဲဘူးလၢသု, ကဲဘူးသု, ဝါ, လၢလၢကၢ်လၢ, ထါဖီဘျ့ဖျဲၣ်ကီး, ထါဖီထါဖီလီၤဆူလီၤဆူနီၤ, ဝါ, ဒီပုၢ်ဒီဝဲၢ်နီၤ ဖးဒိၣ်တံၢ်လၢဃါလၢ အူလီၤတံၢ်ကျါဒီး, ဃုဘၣ်ထံဆါဒီး, တၢ်ပာ်အိၣ်မးနီၤ, အိၣ်ကဲလၢထံဘူးဘၣ် ဘၣ်လၢကဒီဘ့ၣ်, အိၣ်အိၣ်လၢအိၣ်ဒီး, ဝါ, ကဒီလၢဃါကွၢ်ဂ့ၤမး ဒီပုၢ်ဒီဝဲၢ်, ကဒီကဒီ, အဘၣ်တၢ်နတုၤအီၤ, ဘၣ်ပှဲၤဖျၢၣ်လီၤ ဘၣ်ပှဲၤဖျၢၣ်လီၤ, ကဒီအိၣ်လံ, ကဒီဘ့ၣ်နီၤ, မ့ၢ်, ကဒီဘ့ၣ်, တံၢ်ကျါ ဃုဘၣ်, မ့ၢ်, ဒီပုၢ်ဝဲၢ်နီၤ ဃုဘၣ်တဲထံညၣ်ဖၢတဘိ ဝါ, ဒီပုၢ်ဝဲၢ် ညၣ်ဖၢဘီ ညၣ်ဖၢဘီ လီၤတံၢ်ကျါ ဃုဘၣ်, အတဘှၣ်လီၤသ့ပူၤက့ဘၣ်နီၤ ဃုဘၣ်နီၤ, ညၣ်ဖၢဘီနၤ ခီ ဂၤမးညၣ်ဖၢတူၢ်, မ့ၢ်, မ့ၢ်, ဝါ, လၢဖးဒိၣ်နီၤ ဒီပုၢ်ဝဲၢ် ကွၢ်ဘၣ်တကိး ဃုဘၣ်အီၤလၢဖးဒိၣ်, ဘၣ်, အိၣ်ဖျဲၣ်, အိၣ်ဖျဲၣ်. လၢဖးဒိၣ်ဘၣ်တဖျၢၣ်လၢခုဘၣ်, လၢတံၢ်ကးလံ, လၢတံၢ်ကျါခုပၢ်ဝါလီၤဝါလီၤ, လၢခါမ့ၢ်အိၣ်န့ၣ်ကံလီၤလီၤ, ဝါ, ဖဲနၢ်ဃီခံဖျၢၣ်နီၤ, တံၢ်ကျါဒီးခုဘၣ်, တံၢ်ဆးဒီးဝဲကွၢ်ဘၣ်တကိး, ဘၣ်ခုဘၣ်, ခံဖျၢၣ်လၢခါဖျၢၣ်လီၤ ကးကိးဧါ, လၢဖးဒိၣ်ဒီး, လၢဖးဒိၣ်ခံဖျၢၣ်ညါဒီးခုဘၣ်, ဘၣ်ခံဖျၢၣ်ယဲၢ်ကီး, ဖျၢၣ်တဘိဖျၢၣ်ဘိနီၤ, ဘၣ်တန့ၣ်ဘၣ်နီၤ, မ့ၢ်ဒီးခုဘၣ်, မ့ၢ်, မ့ၢ်ခုဘၣ်, ဘၣ်တဘိ, ဘၣ်လၢခါဖးဒိၣ်ဘျၢဆံးဘၣ်ဒီးခုဘၣ်, မ့ၢ်ဧါ, တနံၤယဲၢ်ဒီး, အိၣ်တကံလိဧါခုဘၣ်, ကံလိခံဆံ, ဝါ, ဒီပုၢ်ဝဲၢ်လၢခါဖးဒိၣ်နီၤ, တံၢ်ဆးဒီး, တံၢ်ကျါ, မ့ၢ်, ဖျၢၣ်ခံဖျၢၣ်, အိၣ်ဒၣ်ဘၣ်, တၢ်လီၢ်အံၤထံတဆူၣ်ဝဲနီၤ, ထံဆူၣ်ဝဲ, လီၤတၢ်လဲၣ်, ကၠီဒၣ်လၢဃီဖဲလဲၣ်, လၢဃီဖးဒိၣ်က့နီၤခုဘၣ်, နီၢ်ခုဘၣ်စၢၤလၢဃီဒ်ပြဲကဘၣ်လၢဖဲ, စၢၤကဒါဖးဒိၣ်ဒီးဝဲလၢန့ၣ်ဖျၢၣ်ညါနီၤ, လူဘၣ်ဖျၢၣ်လီၤဝဲ, ဘူးဒီးက့လီၤဝဲ ဘူးဒီးက့ယဲ, မ့ၢ်ဘၣ်တီၤဒီးညၣ်မတ့ၢ်အိၣ်, တနံၤယဲၢ် ယကဟဲယူၤဒီးဖုဘိ, ဟဲ, ပူၤဟဲရၣ်ဖဲလီၤ, လီၤဒုးခဲဘုဆ့ပကဟဲယူၤက့လီၤ, ကွၢ်ဘၣ်ကၠီဒဲးဘၣ် ပဟဲယူၤကဒွးက့, ဒွးက့ဘၣ်, ဘၣ်တုၤလၢဂ့ၤလီၤပီၢ် မ့ၢ်, တၢ်ကၢလီၤလံဒီးဝဲ ကွၢ်ဘၣ်တကိး, ထံတဆူၣ်ဘၣ်ယဲအံၤ အတံၢ်နသွ့ချၢကါဒုးခုဘၣ်, ထံတဆူၣ်ဘၣ် ကဘၣ်က့အခီၣ်ဖံး, မ့ၢ်ဧါ, ဘၣ်, တဘိ, ပျဲတဘိ ပျဲတဘိ, အတံၢ်ကျါလံ, အတံၢ်ကျါ, မ့ၢ်, ကဲဒီးဝဲနီၢ်ခုဘၣ်တဲဒၣ်ထံကဒီးဘျၢဘ့ၣ်နီၤ, မ့ၢ်ဧါ, ကဒီးကံၣ်ယဲၢ်အီၤခုဘၣ်, ခုဘၣ်တဲ ထံကဒီးဘျၢဘ့ၣ်ညါနီၤ ဒီပုၢ်ဝဲၢ် ကွၢ်ဘၣ်တကိးနီၤ, ကလံၤဟဲဆူၣ်မး, ဘၣ်ခုဘၣ်, လူၤဖီၣ်လၢကီၢ်, ဘၣ်နီၤဖဲယၤဒီပုၢ်ဝဲၢ်, ဝဲလဲၣ်, ဒီးလၢဘၣ်ဒ်ဝဲပဲနီၤ, ဘၣ်လၢကါပိာ်လဲၣ်, လၢကါတဖျၢၣ်နီၤ, အံၤကဒီးကွၢ်ဂ့ၤဒီးခုဘၣ်, ဒီးကဒီးဝဲကဒီး, ဒီးတံၢ်ကျါ, ဒီးသုးမုၢ်ကျိၤန့ၣ် အကံၣ်တၢ်ယဲနီၤ, ကဲ, ယိၤကီးဒီးကူမၤကီးလီၤ, မ့ၢ်ဒီး, ဒီးတံၢ်ကျါ, ဒီးသၢဘ့ၣ်လၢဃာ်တဘိဒီး, သၢဘ့ၣ်ဘၣ်, အီၤဒီးလၢဖျဲၣ်, ဝဲခးမ့ၢ်တ့ၢ်လီၤသးလၢခံလဲၤလဲၤ, လၢဃာ်ဒီးလၢဒီးအီၤဘ့ၣ်ဒ့ဒံးဘၣ်ဒီးကအိၣ်ဒီး, အအိၣ်ဒီးခီလါယဲ, အအိၣ်ဒီးတကၢၤလါန့ၣ်, အအိၣ်ဝဲကဘၣ်လၢ, စါယံၤနီၤလၢကစၢ်ကျိး, ပာ်ဝါလီၤကဒီးလံ ဒီပုၢ်ဒီဝဲၢ်, လီၤ, ဝါ, ယဆိကမိၣ်သးလၢနလူၤညၣ်ဒီး ခုဘၣ်နလူၤလၢဃာ် ညၣ်အီၤ, ဝါ, လၢဃာ်တဘိဒီးလံဒီးဝဲ, အတံၢ်ကျါဒီးခုဘၣ် တၢ်ဖးဒိၣ်လၢအီၤတန့ၢ်ခုဘၣ်, အကထူးလၢ ထူးလၢပဒု, တၢ်ကဲလၢသးကအိၣ်ဆူၣ် အတဘၣ်ကဲကဲ, အတန့ၢ်, ဝါလီၤဒီးဘံၣ်ဘၣ်, ဝါလီၤပှဲၤလဲၤလိာ်ခီဒ့ဖျဲၣ်ခံဖျဲၣ်, အတံၢ်ကျါလံခုဘၣ် ပှၤဘၣ်ကွၢ်ဒီးဝဲ, အါတကယီကယီဒီးလံက့လီၤ, ယညါတဘူကန့ၣ်တတိၤလံ, န့ၢ်လံအသုး, သုးအီၣ်ဖဲန့ၣ်တၢ်ဒိးဒံး, ဟံၣ် ခုဘၣ်န့ၢ်လံ န့ၢ်လံ န့ၢ်လံ န့ၢ်လံနီၤ, န့ၢ်လီၤတံၢ်ကျါလံ, အန့ၢ်လီၤ ကဝဲကထံကထံလီၤနီၤ, ဝဲဒီးထံကထံလီၤ, ဝဲဒီးထံကထံလီၤဒီး ပကက့ၤတ့ဘၣ်တကိးလီၤနီၤ, ပညါပဒီး ပလၢခိၣ်လၢဃၢ်, ပဝဲဒၣ်ထံဆါလီၤ, နဝဲသ့ဒၣ်လဲၣ်, ဝဲဒၣ်တဲလီၤ တၢ်ခါန့ၣ် လိၣ်ဒ်သိးလၢ ဒီပုၢ်ဟ့ၣ်ဂံၢ်ဘါမး, ဒီပုၢ်ဟ့ၣ်ဂံၢ်ဘါလီၤ နဝဲမ့ၢ်တဲအီၤဒီး ပ့ၢ်ဝဲလဲၣ် ညၣ်တူဝါထီၣ်ဝဲလဲၣ်, ဒ်လီၤတူမဲာ်ကျိ ဒ်ဝါထီၣ်အံၤခါခါ ဘၣ်ကၠီၣ်ကၠီဝါဆံးဒံး မ့ၢ်တူဟီၣ်မးပှၤကလါထီၣ်ဝဲ, ပှၤဃးထီၣ်ဝဲ နကွဲးလံမ့ၢ်ဖျၢၣ်သ့လီၤမ့ၢ်ကဘၣ်, မ့ၢ်တူအီၤဘျီ ကွဲးလီၤဖိနၤပာ်လၢပဂဲၤန့ၣ်, ကဒီးအိၣ်ဒၣ် ဒီးကျဲ သးထီၣ်ဒုး, ညၣ်ဒ်လီၤ, ကလဲၤဆူၣ်မးဒီးဝဲ, ဝဲဒၣ်သုးမီၤကျိၤမုၢ်မး ကလဲၤကသုကသု ဝါ ယဖၢဘီဒီးဝဲ, လီၤတံၢ်ကျါဒီး ဘၣ် အီၤဒ့ဘၣ်သ့လၢကျါ, အီၤဝဲဟ့ၣ်တကီၢ်, ဝါလၢ, ဝါလၢဃါဖျၢၣ်, လီၤတံၢ်ကျါလဲၣ် ပဒ့ကွၢ်လၢလၢပဒီဖျၢၣ်နီၤ, လၢနဘၣ်ကွၢ်ဒ်သိးလၢအိၣ်ဒီးကဆူၣ်န့ၣ် ပကဒီးအါမး, ပကယါလၢဟီၣ်ဒိၣ်န့ၣ် လၢချီၣ် လီၤတံၢ်ကျါလဲၣ်, ပာ်ကၢလၢဖးဒိၣ်လီၤ ဒီးဝဲ ကွၢ်ဘၣ်တကိးနီၤ. ဘၣ်ခဘၣ်, ဘၣ်ဖျၢၣ်, ခံဖျၢၣ်, အတံၢ်ကျါလီၤ, ဘၣ်ကဒီးဘ့ၣ်ခံ, ဘၣ်ခံဖျၢၣ်, ဝါ, အအိၣ်ဒီးအပူၤက့ၤလၢ, အပူၤမ့ၢ်ကဒီး, ဘၣ်ကွၢ်အိၣ်ဒီးဖီလာ် မ့မ့ၢ်လၢဖီလာ်အီၣ်ဘၣ်ကျါ အိၣ်အါမုၢ်လၢလၢဃါ ဝါ, လီၤတံၢ်ကျါသုကပၤ, ဘၣ်ကဒီး တၢ်ခါခံဖျၢၣ်ကဒီးတဘ့ၣ်နီၤ, သၢဖျၢၣ် ဝါ, ထံဆါလီၤကပၤ, န့ၣ် ပဝဲတၢ်ကတၢၢ်တထံၣ်ဧါ, မ့ၢ်တထံၣ်ဒီးနီၤ, မ့ၢ်, ပဃုန့ၣ်လၢလၢမုၢ်နီၢ်ဖျၢၣ်ဒီးဝဲ, မ့ၢ်, လၢဒ်သိးအိၣ်ဒီးဖီလာ်ဘျီဒီး ပကတဝဲနီတထံၣ်လီၤ, မ့ၢ်, လီၤက့ၤသ့ဘၣ်တကိးလီၤနီၤ, မ့ၢ်, ဃုန့ၣ်နီၢ်ဖျၢၣ်, မ့ၢ်, ကဲ ဒီပုၢ်ဒီဝဲၢ်, ပကဝဲတၢ်ကတၢၢ်တၢ်ဖျၢၣ်ဒီး, မ့ၢ်, ဘျီဒီးတၢ်ဖျၢၣ်ဒီးဃိဒီး, မ့ၢ်, အကဲအိၣ်ဒီးဖီလာ်ဂ့ၤမး, ကလီၤ ထံယီၤပျံၤဒီး ကဘၣ်နဝဲဒၣ်လီၤ, ဝဲလီၢ်ခံကတၢၢ်လီၤနီၤ ကဘၣ်တဲနီၤ ဒီပုၢ်, ကဘၣ်တကိး, မ့ၢ် ဝဲထံဆးကမူၣ်, ဘၣ်, ထံကျါ, ဘၣ်ကွၢ်န့ၣ်လၢဘံဘံအိၣ်ဒီးပူၤယါ, ဖးန့ၣ်လီၤ, တၢ်ကတၢၢ်လီၤဒီပုၢ်ဝဲၢ်, လီၤတကၢၢ်လၢနီၤ, လီၤတကၢၢ်လၢ, ဘၣ်ဝဲဒၣ်မး ဘၣ်ဟးကလံၤပာ်လီၤ, နဝဲဒ်သိး ပမ့ၢ်ဝဲဝဲဒၣ်ဒီးဂ့ၢ်တကွၢ်, အဝဲဒၣ်, ထံဆးယါကမူၣ် ဝါ, လီၤတံၢ်ကျါ လီၤတံၢ်ကျါ, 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 ဝဲဒၣ် ကတၢၢ်လၢပက့ၤကတ့ဘၣ်တကိးလီၤ, ဝဲဘၣ်န့ၣ်ညါဖၢဘိ, ဝါ, လီၤတံၢ်ဒီးကဘၣ်, ကဲပက့ၤကတ့ဘၣ်တကိးဟီဒီပုၢ်ဝဲၢ်ညါဒံးအါလံနီၤ, အါထီၣ်လံနီၤ ကမီၤနီၤ ကမီၤဒံး, အီနၤကၠီတ့နီၤ, ဒီပုၢ်ဝဲၢ်ညါ, ကလဲၤက့ၤကၠီနီၤ ကလဲၤက့ၤကၠီလံ, ညါဒံးနီၤ ကမီၤနီၤ, ဘၣ်တဝံၤ, တဝံၤဖိနီၤ, ဖးန့ၣ်လံနီၤ, ဖးန့ၣ်, ထံဆးလီၤနီၤ ကမီၤနီၤ, လီၤဒံးပက, ယကတဲဘၣ်တကိး ပညၣ်ဖိခိးဘၣ်လံ ပညၣ်ဖိကအုဒီး နီၤ, မ့ၢ် ကဟဲထီၣ်တီလီၤသးဒီး လဲၤတဲတၢ်လီၢ်လီၤ ဒီပုၢ်ဝဲၢ်နီၤ, မ့ၢ် ကဲ ဒီပုၢ်ဝဲၢ်နီၤ ခါဒီး ပဟဲက့ၤထီၣ်တုၤလၢခိခိၣ်လံနီၤ, မ့ၢ် ဝဲဒီးပန့ၢ်တၢ်လၢဃိလၢဃၣ်, ပညၣ်ဖိဒီး ဘူးကိၢ် 1 ကံလိနီၤ ခိၣ်မိၢ်နီၤ, မ့ၢ် ဒီးပညၣ်ဒီးပဆွဲၣ်ဃံကဒီးဒီးဖးန့ၣ်လီၤ တနံၤညါ ဒီပုၢ်ဝဲၢ်နီၤ, မ့ၢ် လီၤခါခါဒီး ပက့ၤကွၢ်ဘၣ်တကိးခဲကိးနီၤ ဒီပုၢ်ဝဲၢ်နီၤ, မ့ၢ် ကဲခါခါ ပကထီၣ်ဒဲးအီၣ်ဆိ ပဒိၣ်ကၠီၣ်န့ၣ်နီၤ, မ့ၢ် ခိၣ်မိၢ်တဲ ဘီၣ်အီၣ်ဝံၣ် သံကျါ, သံကျါ ခိၣ်မိၢ်ဒဲးကယၤကဲနီၤ ဒဲးတုၤဧါ တၢ်တဖုကိး, ပဒိၣ်န့ၣ်ဒဲးကၢ်န့ၣ်, ပဒိၣ်ကၠီၣ်ဘီကပလက ဒီပုၢ်ဝဲၢ်, ဒီထူလီၤတၢ်တထူၣ်ယၤ, အီၣ်သ့, ပှၤတဒိၣ်ဒံးဘၣ် ဘီဒံး, ဝ့ၢ် ဝံၤလီၤန့ၣ်နၤနီၤ, ဝံၤယၤ, ဝံၤကၢ်လီၤယၤတဘၣ်ယသးသ့ၣ်ထီအဲၣ်ခုကပၤ, နဝံၤသ့ၣ်နကံၢ်တုၤဝဲလဲၣ်, မ့ၢ်, ယဝံၤလီၤန့ၣ်နၤတန့ၢ်ကဲဘၣ်ဝဲဒီး, မ့ၢ်, ယမ့ၢ်ဝံၤလီၤတဲဘၣ်ဒီးနတုၤဘၣ်ဝဲ, တုၤဘၣ်, သ့ၣ်ထီဒီပုၢ်ဝဲၢ်, သ့ၣ်အိၣ်တစဲးဖိ, က့ၤလီၤနီၤ, မ့ၢ်, မၤသးကၠီၣ်, ဘီလီၤဆံးအီၤလံ အီၣ်န့ၣ်, န့ၣ်, ဝံၤကနၤနီၤ, ဝံၤလီၤသံကျါလံ တၢ်လၢမၤအီၣ်ဝံၤလီၤဒီး ဘၣ်မၤလၢပှဲၤလီၤမး, မ့ၢ်ဒီး ပဘၣ်လၢပှဲၤဘၣ်ဒီး မ့ၢ်ဘၣ်မၤဘျီမၤပ့ၢ်ဝဲ, မၤပ့ၢ်ဘၣ်, တၢ်သ့ၣ်သ့ၣ်မံမံတဂဲၤထဲလၢၤဘၣ်သ့ၣ်သ့ၣ်လီၤ, ယပာ်ပျံၤတၢ်ခါန့ၣ်, တၢ်ဂ့ၢ်ဝဲန့ၣ်, ကဲဒီပုၢ်ဝဲၢ် ကက့ၢ်ဆိဒ်နီၤ, မ့ၢ်, က့ၢ်ဆိလီၤ ပက့ၤထီၣ်တဲဘၣ်တကိးတၢ်နီၤ, မ့ၢ်, က့ၤကွၢ်ဝဲပဆွဲၣ်ဃံကဒီးန့ၣ်ဖးအါယၤနီၤ ပက့ၤလူလီၤကွၢ်ထဲကိးမးနီၤ, မ့ၢ်, ကဲဒီပုၢ်ဝဲၢ်နီၤ ခါဒ်ဒီးတၢ်ဒိးဟဲက့ၤလံနီၤ, န့ၣ်ဖဲဘၣ်လဲၣ်ကမူ, အကၠီၣ်တဘီလၢအဘၣ်ကမူ, ပဒိၣ်ကၠီၣ်ဒီးဖဲ, ဖဲဘၣ်တဘၣ်ဒိၣ်ဒိၣ်ကဘၣ်နီၤ, ဖးအါညါကဲနီၤ, ဝံၤလီၤတံၢ်လဲၣ်နီၤ, အီၤလၢတခိၣ်ဘီယဲဒီး, မ့ၢ်, တၢ်မ့ၢ်အကဲ, အကၠီၣ်တမံၤ, အကၠီၣ်ဝါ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 , လဲၤခိၣ်ကၠီၣ်ဝါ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 , အိၣ်မံၤခံမံၤကနီၤ, ဝံၤဝံၤလဲၣ်နီၤ, ဝံၤဝံၤ, လီၤတံၢ်ကျါလီၤဒီပုၢ်ဝဲၢ်, ပညၣ်ဖိနီၤ, ပညၣ်ဖိမုၢ်ဂီၤဒီးန့ၣ်နီၤ, ဟးန့ၣ်လီၤနီၤ, ဟးန့ၣ်, လီၤတံၢ်ကျါန့ၣ်နီၤ, မ့ၢ်နီၤ, ကျါ, ပှၤအိၣ်တၢ်သ့ၣ်ဒီး နၢၤလီၤဒီပုၢ်ဝဲၢ်, နၢၤကလီၤ, ညၣ်အိၣ်ကွၢ်ဂ့ၤတံၢ်, ပကွၢ်ဒီပုၢ်ဝဲၢ်နီၤ, ဒီပုၢ်ဝဲၢ်နီၤ, ပန့ၢ်ညၣ်မုၢ်ဂီၤမး, ပကွၢ်အီၣ်ကၢ်မုၢ်မးနီၤ, မ့ၢ်နီၤ, လီၤတံၢ်ကျါနီၤ, ညၣ်ကျါနကွၢ်ဟဲ ပှၤပူၤအီၣ်ချ့မးဒီပုၢ်ဝဲၢ်, ညၣ်တခီ, ညၣ်ကျါဘိဘိဖးဒိၣ်, အဒိၣ်မ့ၢ်တုၤ ကဘၣ်တကိးလၢပလၢဃၣ်ဒီးဝဲ, ဒီးလၢဃၣ်, ဒီးလၢဃၣ်, ထံဆးလီၤနီၤ, မ့ၢ်နီၤ, ညၣ်ဖၢ, ဒီပုၢ်ဝဲၢ်, တအါဘၣ်ဘၣ်န့ၣ်ဘၣ်တၢ်မဲာ်ညါဒီး အဘၣ်နာ်က့သ့ၣ်တဖးအါညါကဲ, ဘၣ်တဝံၤဖိနီၤ, ဘှ့ၣ်လၢဃၣ်ကံ, ဘှ့ၣ်လၢဃၣ်ကံဒီး ထံဆးလီၤနီၤ, လီၤတံၢ်ကျါခုဘၣ်, ဝဲဒၣ်ထံဖိဒီးနီၤ, နၣ်ရံၣ်ဘျဲၣ် ပဝဲဒၣ်တနၣ်ရံၣ်ဘျဲၣ်လီၤဒီပုၢ်ဝဲၢ်, ခံနၣ်ရံၣ်မးတအိၣ်ဘၣ်, ခံနၣ်ရံၣ်ဘိကအိၣ်ဟီဒ်, တံၢ်ကျါ, ဘိဘိကွၢ်ဂ့ၤမး, ကွၢ်ဂ့ၤနီၤ, ကဲဒီပုၢ်ဝဲၢ် ပတတဲအါလၢၤဘၣ်နီၤ, ပကတဲဝဲထံလီၤကပဲဝံၤဆိပတၢ်အံၣ်အီၤဘျီဒီး ပကဝဲညီမ့ၢ်ဂ့ၤတိၢ်တၢ်တခါနီၤ, ယကပကဖီတတိၤတခါနီၤ, ကဲနီၤ မ့ၢ်နီၤ, ကဲခုဘၣ်, လီၤတံၢ်ကျါလီၤယၤ, ပဝဲအီၤလီၤဒီး ပဖၢလီၤဒီး မ့ၢ်ဂ့ၤတၢ်ဘျီ ပာ်ကဲမ့ၢ်ဂ့ၤတိၢ်လီၤနီၤ မ့ၢ်နီၤ, နီၢ်ကၠိဖိနီၤ ဒီပုၢ်ဝဲၢ် ကပဲဆိအံၤခါဒ်နီၤ, လီၤပတဲဘၣ်တကိးဟီနီၤ, ကဲဒီပုၢ်ဝဲၢ်နီၤ ကခါဒ်ပသ့ဝဲဆံပတၢ်ဖီခိၣ်ဖိဃၢ်ဝံၤလံနီၤ, လၢဃၢ်ဒီးကဒီးဒီးညၣ်ဖၢနီၤ န့ၢ်တကျိးဖိ, လၢခါဒ်န့ၢ်တကျိးယဲနီၤ မ့ၢ်နီၤ, တၢ်ဒိးလၢပကသ့ဃီခဲကိးနီၤ, ဒီးပတုၤလီၤလၢမ့ၢ်တၢ်တတုၤပကမၤလီၤလၢပတၢ်ဖီခိၣ်ဖိဃၢ်ကျါနီၤ မ့ၢ်နီၤ ခဲကိးနီၤ, မ့ၢ်ဂ့ၤတိၢ်နီၤ, ဝံၤဝံၤလဲၣ်နီၤ, ခါဒ်ပတတဲအါလၢၤဘၣ်ဒီပုၢ်ဝဲၢ်, ပကဒီးလီၤပညၣ်ဂုၢ်ဟီနီၤ မ့ၢ်နီၤ, ဒီးလီၤခံကုာ်ခံကုာ်ညၣ်ဂုၢ်ကျါနီၤ, အနီၢ်ဒိၣ်ကဲဒီးနီၤ, ဒီးတဲလီၤတစဲးနီၤ မ့ၢ်နီၤ, ပတကၠီၣ်နၢမူဟဲ သၢသၣ်ဘၣ် ပကမၤလီၤဃုပျၢ်ဃီလီၤနီၤ မ့ၢ်, ကဲနီၤ, ကဲလံ ညၣ်ဂုၢ်ညၣ်အိၣ်ယဲၢ်ဘိနီၤ ဖးန့ၢ်နီၤ မ့ၢ်နီၤ, ညၣ်အိၣ်ကျါတဘိဘိဒိၣ်မး, ဘိဘိဒိၣ်ပျံၤ, နီၢ်ဆံးတဘိလီၤနီၤ, မ့ၢ်, ဘၣ်တီၤယဲနီၤ မ့ၢ်နီၤ လီၤတၢ်, မုၢ်ဆါခါလီၤ, နီၢ်ကီၢ်ညီလီၤအါလၢမုၢ်လီၤဘၣ်ဒီးမုၢ်ဝါဟီမးဒီပုၢ်ဝဲၢ်, ဘၣ်ဂ့ၤစဲးမး, အကဲညၣ်ဟးထီၣ်နီၤ, မုၢ်ဝါဟီန့ၣ်, ညၣ်ဟးထီၣ်ကျါန့ၣ် အဝဲတက့ၤဝါလီၤဒံးလၢ လၢဖီခိၣ်လၢဖီလာ်ဒံးဘၣ်, မ့မ့ၢ်ဒ်သိးလၢမုၢ်ဘၣ်လီၤဘျီဒီး အိၣ်လၢဖီခိၣ်လၢဖီလာ်ဟးထီၣ်ကဒါန့ၣ်, ဃုအီၣ်ဆၣ်နီၤ, ဃုအီၣ်ဆၣ် မ့မ့ၢ်လၢမုၢ်ဆါခါန့ၣ် အါလၢအိၣ်လၢဖီလာ်မး, အိၣ်တၢ်ပျီပူၤလၢစး, နာ်က့ဒီးခုမိၢ်တခုပၢ်ဒီး ဘၣ်ဆိၣ်ဂ့ၤလီၤ, ဘၣ်ဆိၣ်ဂ့ၤ, န့ၢ်ဝဲဒၣ်ဖးန့ၢ်ဒံးလီၤ, တအီၣ်မုာ်မုာ်, မ့ၢ်, န့ၢ်တကပၢၤမုာ်နီၤ, မ့ၢ် ဘၣ်တကိးဒီးဟီမုၢ်ဂၤဧၢ, ဝံၤကဒီးလံ, အဝဲ အဝဲဒုး တၢ်ကိၢ်ကဒုးဒီပုၢ်ဝဲၢ်, ပမုၢ်ဂၤတဲပှၤတၢ်ကိၢ်ကဒုးလီၤလၢထံကျါဒီး ကိၢ်ညါတစဲးဒုးမ့ၢ်လီၤ မ့ၢ်နီၢ်ကီၢ်လီၤနီၤ ဃုမနီၤ. ပကမၤအါလၢထံကျါနီၤ တတီၤညါဒုး ဖဲထံဒုလီၤဒံးဘၣ်ဒုးနီၤ ဃုမနီၤ. ထံမ့ၢ်ဒုလီၤဘျီဒုး, ထံမ့ၢ်ဒုလီၤဘျီဒုး ဝ့ၢ်လီၤနီၤ. ထံမ့ၢ်ဒုလီၤဒီး ဃုအီၣ်ယူၤအီၣ်သ့လၢၤဘၣ်နီၤ. ဝ့ၢ်တၢ်သ့လၢၤဘၣ်ဒီးဝ့ၢ် ညၣ်ဖိ, တၢ်ကျးဘၣ်မၤလီၤတၢ်လီၢ်ခံကဲးဘၣ်ဒီး ဃုမ ဘၣ်တကပၤမုာ်မုာ်နီၤ. မၤတၢ်လီၢ်ခံတကဲးနီၤ. မ့ၢ်အလီၤဘျဲးညီ, အဝဲလီၤဘျဲးညီ, မ့မ့ၢ်လၢညါဂုၢ်ဘၣ်ခွဲးကၠိ, တၢ်ကျးမၤလီၤတၢ်လီၢ်ခံကဲးနီၤ. ကဲယၤ ကဲ, ပမၤဒီးတၢ်လီၢ်ခံဒီးဝ့ၢ်, အကဲပကဖၢတၢ်လီၢ်ခံတကဲးမး တုၤလၢပမ့ၢ်ဘိးတထံတကဲးဖိနီၤ ဃုမနီၤ. ကဲပတတဲအါဘၣ် ပကမၤလီၤမိၢ်ဂ့ၤတၢ်ဟီဒီးပှဲၤနီၤ. ဝ့ၢ်ဝ့ၢ်လၢယၤနီၤ ဃုမ, မၤလၢဟဲဟဲလီၤနီၤ. ဝ့ၢ်ဟဲဟဲလီၤ. အကဲလၢညၣ်ဖိဝဲကျါ ပကဖၢလီၤတၢ်လီၢ်ခံတကဲးမးဒီးပှဲၤ, အကဲပမ့ၢ်ဖၢလီၤဆိန့ၣ်အလီၤဘျဲး ညၣ်ဂုၢ်အီၤဒုးနဘၣ်ဃ့ၢ်အီၤတကၠိ, နီၤ ဃုမနီၤ. ဃုမ, ဆိကမိၣ်ကဝံၣ်လီၤတံၢ်ဧါ ဃုမ, လီၤတံၢ်ကျါ. ဝံၣ်ဝဲယၤ ညၣ်ဖိကသူဒီးလၢဃါခွဲးဒုး, လၢဃါဒုးပကခွဲးဒီးခဲကိးနီၤ တဝဲနီၤ, တုၤလၢပတၢ်သူမ့ၢ်မံဘျီနီၤ ဃုမနီၤ. ပကမၤလီၤပသဲးသၣ်စဲးဖိနီၤ. နံၤညါတဟဲကၠီဘၣ်တခိးသၣ်နီၤ ဖျၢၣ်နီၤ ဃုမနီၤ, အဝဲထံသၣ်နီၤ မ့ၢ်နီၣ်ဘၣ်ဒုးဝဲ, အဝဲဒၣ်နစံၣ်ထံအီၤဝံၣ်မးနီၤ, တၢ်ကိၢ်ယၤနီၤ, အတၢ်စံၣ်ထံဝံၣ်မး. OK လီၤယၤ ဃုမ, မၤလီၤပသၢဝါတကဲးနီၤ, တၢ်နမူတပသၢကပသၢဝါလီၤဒီးပှဲၤ, ဝ့ၢ်ဝ့ၢ်လီၤဝဲ, တနံၤဂီၢ်တနံၤဂီၢ်ဒီးဝံၣ်မးမးလီၤယၤ ဃုမ, ဝံၣ်ကိးမုၢ်နံၤ, တနံၤဂီၢ်တနံၤဂီၢ်န့ၣ်ဒီးပှဲၤ, ကဲဒီးပှဲၤ ပမၤလီၤ, ယသးတၢ်ဖၢဆၢပျၢ်ဃီလီၤနီၤ ဃုမနီၤ, ပဃးအသ့ၣ်မုာ်ကိးမုၢ်နံၤဒီးပှဲၤ, မုာ်မးနီၤ ဃုမနီၤ, မုာ်မး, တနံၤဂီၢ်တနံၤဂီၢ်န့ၣ်, ထီၣ်လၢခိတနီၤဃိဘၣ်လီၤလၢထံနၢစ့ဒံးနီၤ, တနံၤဃုအီၣ်ညၣ်ဘၣ်တီၤယဲဘၣ်, ဘၣ်တီၤဒီး ဃုမ, ခံဝီဘၣ်တအီၣ်ဖိ, လီၤစၢ်ခံဝီလီၤဒီးပှဲၤ, မၤလီၤပယီၤလီၤနီၤ ဃုမနီၤ, မၤလီၤဒီးသိတချါပျၢ်ဃီလီၤနီၤ, ဒီးပှဲၤ, ညၣ်ဖိလံနီၤ, တၢ်လီၢ်ဒုးထဲညၣ်ဂုၢ်ညၣ်အိၣ်ဒံးလီၤနီၤ ဒီးပှဲၤနီၤ, ကဖၢလီၤညၣ်ဝဲကျါခဲကိးနီၤ, အတ့ကျါလီၤယၤ ဃုမ, တ့ကျါ OK ဒီးပှဲၤ ပကခွဲးနမူဆိပျၢ်ဖိနီၤ, ခွဲးနမူပျၢ်ဖိလီၤ ပကလဲၤကၠီလီၤဒီးပမိၢ်ဂ့ၤသၣ်, ဝံၤဘၣ်မး, ပကဖၢလီၤညၣ်ဝဲလိၣ်လီၤကဘိဟီၣ်ထံးနီၤ ဃုမနီၤ, နီတကၠိဖိနီၤ, ကဲ ဒီပုၢ်ဒီဝဲၢ်နီၤ တပျဲညါဒုးနမူနဆၢထီၣ်လံ ဃုမနီၤ, ဝံၤလီၤတ့ကျါလီၤယၤ ဃုမ, ညၣ်ဂုၢ်ညၣ်အိၣ်ပှၤဒီပုၢ်ဒီဝဲၢ်ဧၢ, လီၤတနံၤညါဒုးဝံၤမးဒီးဝဲ, ပှၤနမူဘၣ်ညါဒီပုၢ်ဝဲၢ်, အဘၣ်တကိးနီၤ, တခါဒုး ပကဖၢလီၤပညၣ်ဖိလီၤနီၤ ဃုမနီၤ, ပကဖၢလီၤပညၣ်ဖိလီၤ ပကဘိထီၣ်ထံလီၤနီၤ, ပှၤဝံၤဝံၤလီၤဒီပုၢ်ဝဲၢ်, ညၣ်စုခံဘိသၢဘိနီၤ, သၢဘိ ဃုမ, ညၣ်စုသၢဘိဒီးညၣ်ဖိခံဘိခံဘိနီၤ, လီၤတ့ကျါနီၤ, တ့ကျါ, ဝံၤဝံၤလီၤဒီပုၢ်ဝဲၢ်, ဖးန့ၣ်လီၤဝဲ, မ့ၢ်ညၣ်ဖိပျ့ကျါဒီးဘၣ်ပာ်တၢ်ဖီခိၣ်နီၤ, အဝဲလီၤဘျဲးညီမး, ဝံၤဝံၤလီၤဝဲဒီပုၢ်ဝဲၢ်, စိလီၤနီၤ, စိနီၤ ဃုမ, လီၤတ့ကျါယဲလီၤ, ဘိတထံလီၤနီၤ ဃုမ, ဝံၤကတၢၢ်ဒီပုၢ်ဝဲၢ်, ဝဲဒီးပညၣ်ဖိမ့ၢ်မံလီၤဒီး, ပကၠီလီၤဘၣ်ကဝဲဒီးပတၢ်ဖီဃူဖိဃာ်လီၤနီၤ ဃုမနီၤ, ပကထံၣ်ဘီလီၤနီၤ ဃုမနီၤ, ပကမၤလၢထံၣ်ဘီလီၤ ပဃ့ၢ်သံအထံဖဲဘၣ်လီၤနီၤ တနံၤညါ, ဒီးပကမၤလၢတၢ်ထံၣ်ဘီမး ကဲတၢ်ဃူထံတပၣ်ဘၣ်တနံၤညါနီၤ ဃုမနီၤ, ဝံၤလံနီၤ, ဝံၤလံ, ခီနီတကၠိဖိနီၤ ဒီပုၢ်ဝဲၢ်, တလၢပညၣ်ဖိကလါဟီၣ်ပူၤကမံမးလီၤ ပကကွၢ်ဘၣ်တကိးကွၢ်မၤသး မဲာ်သၣ်ကွံဃးဃ့ဧါနီၤ, ခိးကွၢ်ကွၢ်ဒီးနီၤ ဃုမနီၤ, ခီနီတကၠိဖိနီၤ, ကဲ ဒီပုၢ်ဒီဝဲၢ်နီၤ ခါခါဒီးကလါထီၣ်ဘၣ်ဂီၢ်လံနီၤ ဃုမနီၤ, ဝဲဒီးထံလီၤသံးဒီးကယီကယီလံဒီပုၢ်ဝဲၢ်နီၤ, မၤလီၤသံးဖဲဘၣ်လီၤ ပကထံၣ်ဘီနီၤ ဃုမနီၤ, တနံၤညါဒီးဝံၤဝံၤလီၤယၤ ဃုမ, ဝံၤလံဒီပုၢ်ဝဲၢ်, ညၣ်ဂုၢ်ညၣ်အိၣ်ဒီးတဘိဘိဒီးဖးန့ၣ်နီၤ ဃုမနီၤ, စိတၢ်နီၤဝဲ, ကွၢ်ညၣ်အိၣ်လၢပှၤဒီပုၢ်ဝဲၢ် ကွၢ်ညၣ်အိၣ်တကုာ်ကုာ်ဒီးဖးန့ၣ်လီၤနီၤ ဃုမနီၤ, ညၣ်ဆူၣ်ထီၣ်ခိၣ်ကျါသ့ၣ်ဝံၤဖးန့ၣ်ဒီပုၢ်ဝဲၢ်, လီၤတ့ကျါယၤနီၤ ဃုမ, ဖးန့ၣ်လီၤနီၤ, အဘၣ်တကိးနီၤ ဒီပုၢ်ဝဲၢ် ပကကၠီလီၤလီၤယၤ ဃုမ, ဒီပုၢ်ဝဲၢ်, တနံၤညါယလဲၤအီၤဒီးညၣ်ဂုၢ်ပှ့ၤခံဘိ, နီၢ်ခုမိၢ်ဒီး အမ့ၢ်မၤအီၣ်ကယၤတၢ်ဝံၤတၢ်မးမး ဝံၤလီၤ ဒီပုၢ်ဝဲၢ်, တဲဘၣ်ဝံၤတပှၢ် ဃုမ, ပကကၠီလီၤနီၤ ဃုမနီၤ, ဒီပုၢ်ဝဲၢ်, မံသ့ၣ်ညါဒုး, ဝံၤမး ဃုမ, ပၢ်တဖဲနီၤ, ပကဘျၢခီဆိနီၤ လၢပကသ့ဟီပတၢ်ဖီဃူဖိဃာ်နီၤ, ကဲ ဒီပုၢ်ဝဲၢ် ပကဘျၢခီလီၤလီၤနီၤ ဃုမနီၤ, ပှၤညၣ်ဂုၢ်ညၣ်အိၣ်ဒီးပှၤတနံၤညါသးခုမးနီၤ ဃုမနီၤ, လီၤကၢ်ဒီးဘၣ်ညါတီၤက့နီၤ ဃုမနီၤ, ညၣ်ဂုၢ်ညၣ်အိၣ်ယဲၢ်ဘိဒီပုၢ်ဝဲၢ်နီၤ, ညၣ်ဆူၣ်ကျါကွၢ်ကွၢ် ဘိဘိပှၤကွၢ်ဂ့ၤမးနီၤ ဃုမနီၤ, ပညၣ်ဖိနီၤ ဒီပုၢ်ဝဲၢ်, မ့ၢ်လၢညၣ်ဘီဒ့ၣ် ညၣ်တခီကျါဒီးအဝဲလီၤဘျဲးနီၤ ဖုမိၢ်နီၤ. မ့ၢ်. တၢ်လီၤဘျဲးညီ. လီၤဘျဲးညီဒီး မ့မ့ၢ်ညၣ်ဂုၢ်ညၣ်အူန့ၣ် ညၣ်တဲာ်ဃုဘၣ်. ညၣ်တဲာ်ဒီးနီၤ ဖုမိၢ်နီၤ. မ့ၢ်. လီၤတံၢ်ကျးလီၤနီၤ. ညၣ်ဟဲလၢညၣ်ကိၢ်စဲးမး. ညၣ်ဟဲညၣ်ကိၢ်မးပူၤန့ၣ်. မ့ၢ်. မ့မ့ၢ်လၢညၣ်ကိၢ်ပှၤဆဲးပူၤဒီးအဝဲလီၤဘျဲးညီစဲး. မ့ၢ်လီၤဘျဲးညီ အမံချ့. အမံချ့ဒီး ဖုမိၢ်မ့ၢ်ဒီး ဝံၣ်ဝံၣ်လီၤနီၤ ဖုမိၢ်နီၤ. တနံၤညါဒ်န့ၣ် အီၣ်ဒီးလံ တအီၣ်ဂီၢ်နီၤ ဒီပုၢ်ဝဲၢ်နီၤ. ညၣ်ဖိကသူနီၤ ဒီပုၢ်ဒီဝဲၢ်. မ့ၢ် ပကဘျၢခီၣ်ဆိဒ်နီၤ ဒီပုၢ်ဝဲၢ်နီၤ. မ့ၢ် ဝံၤလီၤဒီး ပကတ့ဟီဘၣ်တကိးလၢတၢ်ဖိခိၣ်ဖိဃါနီၤ. မ့ၢ်. ခိးနီတကၠိဖိနီၤ. မ့ၢ်. ကဲ ဒီပုၢ်ဒီဝဲၢ်နီၤ ခါခါဒီး ပဘျၢခီၣ်ပတၢ်သူထံဝံၤလံနီၤ ဖုမိၢ်နီၤ. မ့ၢ်. ဝံၣ်ဝံၣ်လီၤနီၤ ဖုမိၢ်နီၤ. ဝံၣ်ဝံၣ်. ဒီပုၢ်ဝဲၢ်နီၤ ပတတဲအါလၢၤဘၣ် ပကဒိဘၣ်တကိးတၢ်ဖိခိၣ်ဖိဃါနီၤ. မ့ၢ်. ပကမၤလီၤတၢ်န့ၣ်မုၢ်နၤတၢ်န့ၣ်နီၤနီၤ ဖုမိၢ်နီၤ. မ့ၢ်. မ့ၢ်ဂ့ၤတိၢ်လီၤနီၤ ဝံၣ်ဝံၣ်လီၤနီၤဝဲဒၣ်. ဝံၣ်ဝံၣ်. အီၣ်ဘၣ်တကိးနီၤ ဒီပုၢ်ဝဲၢ် တနံၤညါဒီး ဝံၣ်ကဒီးလံနီၤ ဖုမိၢ် တနံၤဂီၢ်တနံၤဂီၢ်န့ၣ်နီၤ. မ့ၢ်. ဆိၣ်ဂ့ၤဆိၣ်ဝါလီၤနီၤ. လီၤတံၢ်ကျးတနံၤဂီၢ်တနံၤဂီၢ်န့ၣ် ဘၣ်ဆိၣ်ဂ့ၤကိးမုၢ်နံၤဒဲး. မၤလီၤတၢ်ခဲလၢာ်လီၤနီၤ ဖုမိၢ်. မ့ၢ်. အီၣ်က့ၤတက့ၢ်ဒီးနီၤ. မ့ၢ်. ပှၤ တၢ်သူတပၢၤဝံၣ်တပှၢ်ဒီပုၢ်ဝဲၢ်, ဝံၣ်ဖးန့ၣ်, ဆၢတပှၢ်ဝံၣ်တပှၢ်. မ့ၢ်ပၢ်ဒီးမုၢ်ဂီၤလဲၤထီၣ်လၢထးန့ၣ်, လဲၤထီၣ်ကဝဲၢ်ဒၣ်နီၢ်ခုမိၢ်လၢထးလီၤန့ၣ် တၢ်ခးဒီးဝဲ, တၢ်မ့ၢ်ယဟဲက့ၤလီၤလၢထံဘျီဒီး အဝဲ ဟဲက့ၤဒုးအီၣ်ဘၣ်ဘၣ်ခုမိၢ်နီၤ. မ့ၢ်. ဘၣ်လဲၤဟီစဲးဖိနီၤ. မ့ၢ် ဘၣ်လဲၤစဲးဖိ. တနံၤအံၤပဟဲကၠီဒီး ကီၢ်ကၠိသၣ်, ဆိကမိၣ်လၢအကဲ ပတၢ်ဒိးတအိၣ်ဘၣ်သူမှဲန့ၣ်. တၢ်န့ၣ်ယၤ တၢ်ကံၣ်အီၣ်ခံကူထံဒီးဖဲသီခံသီတီၢ်ပူၤန့ၣ်ဒီး အအိၣ်ဒီးလံ ခုမိၢ်ဒီးအီၣ်ဂီၢ်ဖိ. မ့ၢ်ဝဲ. မ့မ့ၢ်ခဲမုၢ်ဆ့ၣ်န့ၣ်မး. တနံၤညါဒုးအိၣ်ဝဲ အိၣ်စၢ်, မ့မ့ၢ်ခဲမုၢ်ဆ့ၣ်အါထီၣ်စဲး, မ့မ့ၢ်ကတနံၤခံနံၤလီၤအါထီၣ်စဲး. ယအိၣ်နၤတဘၣ်, ဒဲးန့ၣ်, ပသၢဂီၤပသၢဘှါလီၤလံဒီးဝဲ. ဝဲပမၤလီၤသိလၢတၢ်လီၢ်ခံဒီးဒီး မ့ၢ်. ထံဆါလီၤနီၤ ခုမိၢ်နီၤ. လီၤတံၢ်ကျး လၢဃိလၢဃါဒီးဝံၣ်ဝံၣ်လဲၣ်နီၤ. ဝံၣ်ဝံၣ်, ဝံၣ်သိဝဲ, ဝံၣ်သိပ့ၤမးပှၤတကျါ. မ့ၢ်ဒီးခုမိၢ်ဝံၣ်သိပှၢ်လီၤ. မ့ၢ်ဟဲဝဲလၢဂီၤနီၢ်ကုနီၤ. ဂီၤနီၢ်ကုဒီးဝဲတုၤလၢမုၢ်ဃ့ၢ်လီၤ 3 နၣ်ရံၣ်ယၤန့ၣ်ဒီး ဆိကမိၣ်ဒီးကန့ၢ်အီၣ်ဒီးအီၣ်ဂီၢ်မုၢ်မုၢ်. လီၤတံၢ်ကျး. နီၤ ခုမိၢ်နီၤ. ဖဲလီၤလၢဃါလီၤနီၤ ခုမိၢ်နီၤ. ဖဲယၤ, လၢဃါလီၤ, လၢဃါဒီးန့ၣ်တစဲးကတိၤဖိ. မ့ၢ်, မ့ၢ်ကတိၤဖိမုၢ်နီၤကဲနီၤ ခုမိၢ်နီၤ. လၢဃါန့ၣ် ဒိၣ်တၢ်ဃးယဲလဲၣ်နီၤ. ဖဲလီၤကဒီလီၤနီၤ. ညၣ်ဖၢလီၤတၢ်လီၢ်ခံ ညၣ်ဖၢ, အလီၤဘျဲးမး. လၢဃါန့ၣ်, လၢဃါဒီးဃးဝဲနီၤ ခုမိၢ်, ယတဲနၤအဲၣ်ပှၤဒိၣ်တၢ်ဂ့ၤ. ပှၤဒိၣ်တၢ်တဂ့ၤဘၣ်တအဲၣ်ဒၣ်ဘၣ်. ဒ်န့ၣ်နီၤ. ဒ်န့ၣ်လီၤ. နဒိၣ်တၢ်ဒ်ဂ့ၤန့ၣ် တအဲၣ်ဝဲဒၣ်. တၢ်နဟဲသူမဲကျိန့ၣ် ကွၢ်ကဒီသ့ၣ်အသူလီၤဒံးဧါ. လၢနဝဲမ့ၢ်မံၤမးဝဲကဘီထီၣ်မး. ဝဲလီၤလၢဃါကဒီလံ လၢဃါကဒီ. တံကျးလီၤ ခုမိၢ်နီၤ. တံကျး. ဝဲကဒီန့ၣ်တပူၤယဲတနံၤညါ, ဟးန့ၢ်ယဲလီၤနီၤ ခုမိၢ်နီၤ. ကဲ ဒီပုၢ်ဝဲၢ် ပကကွဲးဆိနီတပျၢ်ဖိနီၤ. မ့ၢ်. ဝံၤဘျီမး ပကဖၢလီၤပညၣ်နီၤ. မ့ၢ်. ပနီတကၠိဖိနီၤ. မ့ၢ်. တၢ်ဖၢလီၤကယီဆိဝဲ ခုမိၢ်. ဖၢယၤခုဘၣ်. ဖၢလီၤဒီးကယီစဲး. အဝဲဖျါဒိၣ်တၢ်ဂ့ၤထီၣ်ဝဲတစဲးဖိ. ဒိၣ်တၢ်ဂ့ၤ. နမူဒိၣ် လီၤဃာ်ထီၣ်ဝဲကၠီဒါတစဲး. မ့ၢ်. ဒိၣ်တၢ်ဂ့ၤထီၣ်ရီဒံးဧါ. မ့ၢ်. ကဲ ဒီပုၢ်ဝဲၢ် ခိးနီတကၠိဖိနီၤ. ဘျီဒီးပကမၤလီၤညၣ်ခဲကိာ်ဘှံးမး ပကမၤလီၤမိၢ်ဂံၢ်သၣ်နီၤ ခုမိၢ်နီၤ. မ့ၢ်. ခိးနီတကၠိဖိနီၤ. မ့ၢ်. ကဲ ဒီပုၢ်ဝဲၢ်နီၤ ခါခါဒီးကလၤထီၣ်ဘၣ်ဂီၢ်လံနီၤ ခုမိၢ်နီၤ. မ့ၢ်. ဝဲဒီးပကပၢလီၤကံတၢ်တဖီဆၢဆိဝဲနီၤ ခုမိၢ်နီၤ. မ့ၢ်. ပမ့ၢ်ကပၢလီၤညၣ်နီၤ. မ့ၢ်. ထိၣ်ဖိလၢကိးဒီးလံနီၤ ထိၣ်စီၤဖါမ့ၢ်ဧါ. ထိၣ်စီၤဖါ, ထိၣ်စီၤဖါကိးကဒီး တယံာ်ဘၣ်တၢ်ကတိၤလီၤ. မ့ၢ်ဧါ. ထိၣ်စီၤဖါန့ၣ် ဝဲကိးတုၤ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 ဘျီ တယံာ်ဘၣ်တၢ်တိၤလီၤ. ပနီၢ်ဖိသၣ်ခါကိးယၤန့ၣ်ဘျီ တယံာ်ဘၣ်တၢ်တိၤလီၤ. ဘၣ်ဃုဘၣ်အံသၣ်မီၢ်န့ၣ်ဘၣ်. ဘၣ်လီၤ. ယန့ၣ်အီၣ်လၢာ်ဒီးဘၣ်ဒီး နတဲဒ်နီၢ်ဘၣ်လံဒ်သိး န့ၣ်ဒီး လီၤတ့ကျးလီၤဝဲ ဝံၣ်ဝံၣ်ဆၢဆၢ နမူနဃဲၣ်လီၤဝဲ, ဟးန့ၢ်လီၤပကယါဝဲနီတဘှဲနီၤ. ဝံၣ်သိတပှၢ်ဃုမိၢ်, ဒီပုၢ်ဝဲၢ် ပကဖၢလီၤညၣ်လီၤနီၤ ဃုမိၢ်နီၤ. ညၣ်ဖၢလီၤလံ, ညၣ်ဖၢနီၤ, ညၣ်ဖၢဒီးမံကျဲ, မံကျဲဝဲ ယကဘိးတထံၣ်တက့ၢ်, အဝဲလၢ မၤဒ်သိး မ့ၢ်တိလၢထံဘီသ့ကယီကယီမး, ကမၤလီၤမ့ၢ်ဂံၢ်သၣ်လီၤနီၤ, မ့ၢ်ဂံၢ်သၣ်ဒီးဘၣ်ဘ့ၣ်လီၤဒီးလၢထံခိၣ်ဒီးလီၤ, ကမၢ မ့ၢ်လဲၤဝံၤလီၤကဘၣ်, ကွၢ်ကွၢ်မး, ခုပၢ်ဒ်တနၤ ကွၢ်လီၤဂာ် မ့ၢ်လဲၤအူသးနီၤကဲ တလဲၤအူဒီးကလဲၣ်, ခုပၢ်ဘၣ်ဖျဲဘၣ်ချ့လီၤ. လီၤမုၢ်သးလံဒီးဘၣ်. OK နီၤ, ကလီၤ ခုမိၢ်မုၢ်ဂီၤန့ၣ် ဟဲနဖိခွါညၣ်နၤဒီးလံ. ညၣ်, ယမၢအိၣ်ဃီဟံၣ်အီၤ, မၢအိၣ်ဃီဟံၣ်တၢ်န့ၣ်ညါ, ယတဲအီၤ တၢ်န့ၣ်ညါ ယလူၤအီၣ်လံလူတကဲဘၣ် ယခီၣ်ကမဲဆါ, နူၤဃဲခံဒု ယဟဲသီၣ်ကြီကြီ, နူၤဃဲ, နီၢ်ခုမိၢ်ဟဲ လၢမုၢ်ဝါန့ၣ် ယထံၣ် စံၣ်ပီၤလိာ်သးခံခံဒု, ကစံၣ်လဲၣ်, ကစံၣ်လီၤ, အသီၣ်အသီၣ်ဃီဃာ်ဃီဃာ်ဃီဃာ်, ဘျီပှၤအီၣ်အီၣ်, ပှၤခံဂၤစံၣ်ဒီးလံနၤ, စံၣ်တဂၤတကျိၤလဲၣ်, အမ့ၢ်ဟဲန့ၣ် အလူၤဝဲဒီးလဲၣ်, အလူၤဝဲလီၤတ့ၢ်ကျါ, ကဲပကဘိးတထံတကဲးနီၤ ခုမိၢ်, မ့ၢ်, ဘျီဒီးပက ခွဲးတတးဖိမးဒီး ဘျီပကကၠီလီၤဘျီ ပအီၣ်ဘၣ်တကိးမံၤဟီနီၤ, ပဘိးတထံတကဲးနီၤ, မ့ၢ်, တီၢ်ညါခီၣ်ကမဲဆါဒီးသးပှၢ်ဟးဘၣ်ဒီး, မ့ၢ်နီၤ ခုမိၢ်နီၤ, မ့ၢ်, ဘၣ်ပိၢ်လဲၣ်နီၤ, ဘၣ်ပိၢ်, ဒီပုၢ်ဝဲၢ်, လၢထံဒီးနိလီၤ, ထံဖဲဘၣ်လီၤနီၤ, ဝံၤဝံၤလီၤနီၤ ခုမိၢ်နီၤ, ခီနီတကၠိဖိနီၤ ဒီပုၢ်ဝဲၢ်နီၤ, မ့ၢ်, ကဲ ဒီပုၢ်ဝဲၢ်နီၤ ခါခါဒီး တၢ်ဖီခိၣ်ဖိဃါမံၤန့ၣ်နီၤ ခုမိၢ်နီၤ, မ့ၢ်, ကဒီးလၢဃါ ညၣ်ဖၢဒီပုၢ်ဝဲၢ်နီၤ, ညၣ်ဂုၢ်ညၣ်အိၣ်ပာ်ယဲဒီပုၢ်ဝဲၢ်, ကဒီးလၢဃါညၣ်ဖိဝံၤဒီး ပှၤညၣ်ဂုၢ်ညၣ်အိၣ်ဝံၤဝံၤလီၤနီၤ ခုမိၢ်နီၤ, ဝံၤလီၤ, နတ့ၢ်ကျါလီၤယၤ ခုမိၢ်, ဒီပုၢ်ဝဲၢ်, ပဘၣ်တကိးနမူနၢဆၢနီၤ ခုမိၢ်နီၤ, ဝံၤဝံၤလီၤဒီပုၢ်ဝဲၢ်, ကဲပတတဲလီၤဒီပုၢ်ဝဲၢ် ပကကၠီလီၤလီၤနီၤ, ကကၠီလီၤလီၤ ကဘျၢလီၤလီၤနီၤ ခုမိၢ်နီၤ, မ့ၢ်, ပဘၣ်တကိးဒီးမံၤလၢသူမှဲနံၤနီၤ ဒီပုၢ်ဝဲၢ်, ဝံၤဝံၤလီၤ, ပကဘျၢဆိလီၤ ပကဘျၢလီၤဆိဒံးနီၤ, မ့ၢ်, အီၣ်ဘၣ်တကိးမံၤနီၤ, မ့ၢ်, ကဲ ဒီပုၢ်ဝဲၢ်နီၤ ခါဒုးပတဲတဲအီၤဝံၤလံနီၤ ခုမိၢ်ဃုအီၣ်မုၢ်မးနီၤ, လီၤကၢ်ဒီးဘၣ်တီၤယဲဒီပုၢ်ဝဲၢ်အံၤ, တနံၤညါအီၣ်ဘၣ်တကိးဒီပုၢ်ဝဲၢ်အံၤ, အဝဲညၣ်ဂုၢ်ညၣ်အိၣ် ညၣ်တခီ ညၣ်ဆှုၣ်ထီခိၣ်ကသူဒီး ညၣ်ဘီဒံးပာ်နီၤ ညၣ်ဝါဖိပာ်တဘိယဲတနံၤညါ, ဘျီဒုဒီး လၢဃါကဒီးညၣ်ဖၢ ညၣ်ဂုၢ်ညၣ်အိၣ်ပာ်ယဲ, အနီၢ်ဆံး, ပဒိးကၠီဒီပုၢ်ဝဲၢ်ဒီး တကီကၠိအသၣ်, မ့ၢ်, အီၣ်ဘၣ်တကိးဒီပုၢ်ဝဲၢ်ဝံၤမးဝဲဒုး ဝံၤလီၤတ့ၢ်ကျါလီၤယၤနီၤ ခုမိၢ်တနံၤညါဒုး, အီၣ်ဘၣ်တကိးနီၤ ဒီပုၢ်ဝဲၢ်ကိးဒံကိးဂၤ အိၣ်ယံၤအိၣ်ဘူးမုၢ်ဂၤ, ဖါတံၢ် ဖိဒိၣ်ကၢ်လံၤကိးဂၤဒဲးနီၤ, ဝံၤဝံၤလီၤအံၤ ပအီၣ်ဘၣ်တကိး ယဲန့ၣ်ယလဲၤဒီးညၣ်စုဖးဒိၣ်မး ယဒိၣ်တၢ်ပိာ်ခွါန့ၣ်ဂ့ၤဒံးဧါ, မ့ၢ်လံခုပၢ်, အလီၤန့ၣ်ဒုး လီၤတ့ၢ်ကျါနီၤ, တၢ်ဘျုး, ကဲဒီပုၢ်ဝဲၢ် ပအီၣ်ဘၣ်တကိးဝံၤမးနီၤ ခုမိၢ်နီၤ, မ့ၢ်, ဝံၤဝံၤယၤနီၤ ခုမိၢ်နီၤ, ဝံၤ, ဝံၤဘဲဘဲလီၤတနံၤညါဒီပုၢ်ဝဲၢ်, ညၣ်ဖၢနီၤဒီပုၢ်ဝဲၢ်, ပတနီၣ်ဟဲကၠီအီၣ်တၢ်ဆံၣ်ဘၣ်သ့ၣ်ကီးလီၤနီၤ ခုပၢ်နီၤ, မ့ၢ်ကၠီဘၣ်တၢ်ဆံၣ်မၤအီၣ်တၢ်ဃိထံဖးန့ၣ်, မ့ၢ် လၢဃါဝံၤတိၤတပှၢ်ဒီပုၢ်ဝဲၢ်, မိၢ်န့ၣ်မ့ၢ်သးဟဲတကဲလံဘၣ်, မ့ၢ်ဒီး, နတဲဘျုးခီလံ, ယတဲကဒါဘျီတချုးဒီး, ပဒိးကၠီဝံၤမးဒီပုၢ်ဝဲၢ် ပဒိးကၠီကဝဲၢ်ထီၣ်လံဒီပုၢ်ဝဲၢ်, အဝံၤမး, ဝံၤဒိၣ်ရၢရၢလီၤ. တသိးအီၣ်ပျးဘၣ်နီတဘျီနီၤ ယိယိန့ၣ်, ဘၣ်သိးလီၤတခီ ဝံၤဝံၤအီၣ်ဝဲန့ၣ်, မ့ၢ်ဝံၤ, ဒ်ဘၣ်မ့ၢ်ဝဲထံကဲး, ဒီပုၢ်ဝဲၢ်အီၣ်ဘၣ်တကိးဝံၤမး, အမ့ၢ်လၢဃါဒီးဝံၤသိးကိးမး, ဝံၤကိးမး, တၢ်နၢမဲဒီး ဝံၤမး, ဒီပုၢ်ဝဲၢ် နထံကျါလီၤ အီၣ်ဘၣ်တကိး ညၣ်နီၤ ညၣ်တခီ, ညၣ်ဆှုၣ်နီၤ, ညၣ်, ညၣ်လဲၣ်, ညၣ်ခီ, ကွၢ်, ဝံၤမး, ညၣ်ဆှုၣ်မ့ၢ်န့ၢ်ဘၣ်လၢဖးဒိၣ်နီတဘိဒီးနီၤ, ဝဲန့ၣ်အီၣ်အါယးနီၤ နီၤ, ညၣ်တဘျီနီၤ. ဝံၤမးဒီးဝဲ ဝံၤကိးမး, ဝံၤမး. ဘၣ်တကိးမံၤနီၤ သူမန့ၣ်. မ့ၢ်. လၢဝဲ ညၣ်အိၣ် နညါ အိၣ်ခိးလၢဃီတုၤလၢမုၢ်ဘၣ်ကိးန့ၣ် ဒီပုၢ်ဝဲၢ် ဘၣ်အိၣ်ခိးနီၤ ဃုမနီၤ အိၣ်ခိးဘၣ်လၢဃီလီၤမး မ့ၢ်မ့ၢ်ဒီး ဟဲစၢၤဒီးတဝီညါစၢၤဖးဒိၣ်တံၢ်ဒီးဝဲ အဘၣ်တကိးဒီပုၢ်ဝဲၢ်ယံာ်မး တဲဒၣ်ဝံၣ်မး ဝံၣ်ကိးမီၢ် ဘဲကိးမီၢ် ဒီပုၢ်ဝဲၢ် မ့ၢ် အဘၣ်တကိးနီၤ. ဝံၣ်ဘဲဘဲ ဒီပုၢ်ဝဲၢ် အဘၣ်တကိးတခီ ယိၤဘိးနီၤ ဝံၣ်မး. ဝံၣ်သိဖဲညါ ညၣ်ဖိကသူဝံၣ်မး ဝံၣ်မးဃုမီၤ မ့ၢ်တပၣ်ဒီးတၢ်ဃၣ်ဒီးဒုးဖးန့ၣ် ဖးန့ၣ် ဖးန့ၣ်ဃုမီၤ ကယဲၢ်ဃုာ်ထီၣ်မးနီၤ ကယဲၢ်ဃုာ်ထီၣ်ဖးဒိၣ်. တၢ်ဒိးတၢ်လၣ်သ့ၣ်အိၣ်ဒီးအကဲ တူၢ်ကူၣ်တူၢ်ကူၣ်ဒီးယဲနီၤ တူၢ်ကူၣ်တူၢ်ကူၣ်နီၤ အီၣ်ဘၣ်ဒိၣ်တၢ်ဂ့ၤဃုမီၤ မုၢ်ကျိၣ်ဖိ ဝံၣ်ကိးမီၢ်ဒီပုၢ်ဝဲၢ် အဘၣ်တကိး ကိးမီၢ် ဝံၣ်တပှၢ်နီၤ ဃုမီၤနီၤ ဝံၣ်ဝံၣ်ဟဲဟဲယဲလီၤဒီပုၢ်ဝဲၢ်. နတီၢ်ဆါ ကီၢ်ကၠိအသးလၢဘီၣ်ကပၢၤလၢကၢဒီး ဘီၣ်ကပၢၤလၢဝံၣ်မးနီၤ. ကီၢ်ကၠိအသးနီၣ်ဘၣ် အမုၢ်ဝံၣ်န့ၣ် ယကလဲၤထဲန့ၢ်လၢနီၢ်ပၤလီၤ ယကက့ၤတူၢ်က့ၤ တၢ်သးလံဒီး တယံာ်ဘၣ် တၢ်ကၠိလီၤဒီး ခီဘ့ၣ်ပူၤ တူၢ်ဆိဘၣ်န့ၣ်. ဝံၣ်ကိးမီၢ်ဒီပုၢ်ဝဲၢ် မ့ၢ်လၢညၣ်အိၣ် အဝဲ ညၣ်အိၣ်ဖိဆံး ဝဲတၢ်ဘၣ်နီၤ က့ၤက့ၤခုမနီၤ မ့ၢ်ဘၣ် မုၢ်ဝါလီၤန့ၣ် ဘၣ်ဒီးအကဲ က့လီၤဘူဆိကတၢၢ်န့ၣ် ဝဲတၢ်တတၢၢ်ဝဲတၢ်တလီၢ်န့ၣ်နီၤ က့လီၤဘူဆိကတၢၢ်လီၤ ဝဲတတၢၢ်ဘျီန့ၣ်တဘၣ်ယဘၣ်နီၤ ကဲ ဒီပုၢ်ဒီဝဲၢ်ဝဲကလၢ အကဲအါလံ တၢ်တက့ၢ်ဟီအလီၤဆံးလၢပှၤလီၢ်ခံကတၢၢ်ဒီး အဝဲဒၣ်ပဝဲတၢ်လီၢ်သ့တချ့ဘၣ်ယတၢ်က့ၢ် တပီဟဲဝဲဘၣ်တၢ်မီကီၢ် သူမ ဒီလၢယဲ မိၢ်ဒံၣ်န့ၣ်ဒီပုၢ်ဝဲၢ် အဝဲ အိၣ်ဒၣ်ဒ် ဝံၣ်တိတပှၢ် ကမ ဝံၣ်တိပှၢ် မ့ၢ် ဝံၣ်တိမးဒီပုၢ်ဝဲၢ် ကၠီတဲဝဲလၢထံမ့ၢ်ဒုးလီၤသီသီန့ၣ် လၢဃါန့ၣ်အိၣ်အါမး, တၢ်မ့ၢ်အတအိၣ်လၢ က့ၤပူၤလၢၤဘၣ် အထီၣ်လၢတၢ်ဃၢၤ, ဖဲပှၤလီၤစၢ်ထံဒုးလီၤသီသီတၢ်တဘျီန့ၣ် အဟးထီၣ်ဒံးဧါ, အိၣ်န့ၢ်သးထၢန့ၢ်စးဘၣ်ဒဲးဒၣ်, အဟဲဘၣ်တီၤန့ၣ်ဧါ, ဆိကမိၣ်ကဟဲကွၢ်အီၣ်စၢ်ဘျီထံလၢဃါဘျီထၢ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 ဝဲဒၣ်န့ၣ် တၢ်န့ၣ်တဘိၣ်ခံဘိၣ်ညါန့ၣ်, အဘၣ်တီၤ, ထံကျါဒီး မ့ၢ်မးဒီးဝဲ, လီၤတံၢ်ကျးဝဲန့ၣ်လီၤ, လီၤတံၢ်လီၤတံၢ် ဘၣ်ကဝဲဒၣ်ဘၣ်, ကူၣ်ဘၣ်နီၤ, ကူၣ်ဘၣ်, ပှၤညၣ်ဂုၢ်ညၣ်အိၣ်တဲာ်ပှၢ်ဒီးဝဲ, ညၣ်ဒုးဃ့ၢ်ဆိတၢ်မဲာ်ညါနီၤ, ညၣ်ဆၢကွ့နီၤ, ဆၢကွ့, ယကွဲဒိၣ်ဝဲ, အံၤ ညၣ်တဲာ်, ညၣ်တဲာ်မး, ဝံဃီမီၢ်လီၤတဝဲ. ဒ်ကျး, ဒိၣ်ကဘၣ်, ဝံဃီမီၢ်လီၤတဝဲ, ဝံဘဲဘဲတဝဲ, အဘၣ်တကိး, မုၢ်ဂၤက့ၤကိးဂၤ, မ့ၢ်, အဘၣ်ကိးဂၤ မုၢ်ဂၤက့ၤကိးဒီပုၢ်ဝဲၢ်, ဝံမး, ညၣ်ဖိကသူဝံဝံ, လၢဃၣ်ဝံၤအီၤဒီးဝံဝံလီၤ, ဝံမး လၢဃၣ်န့ၣ် မ့ၢ်မ့ၢ်အနခွဲးအီၤထဲလၢဃၣ်သ့ၣ်န့ၣ်ပှၤ, ဖးန့ၣ်, ဟဲဒၣ်မုၢ်ဘၣ်ထီၣ်သူလဲၤသူလဲၤ, မုၢ်ဘၣ်ဒီး, ကၢ်ပှၤမုၢ်ဘၣ်သူလဲၤ, မ့ၢ်တနီၣ် ဝံတပှၢ်တပှဲၤ, ကဒီးသုးမုၢ်ကျိၤဒ့ဒိၣ်နီၤ, ဒ့ဒိၣ်မး, မ့ၢ်မးနဘၣ်, အဒ့ဒိၣ်ကျါနကဲနဖးဘၣ်ဒီး, ဒ်န့ၣ်ကဘၣ်, မ့ၢ်ဒီးညၣ်စုတဘိဒီးလံ ဒ့ဒိၣ်ကျါကဲဖး, အမိၢ်လၢဒ့ဆံးဘၣ်ဒီး မ့ၢ်ဘၣ်ဃီ, ယတဘၣ်ဘၣ်, အဝဲလၢဒ်မ့ၢ်အိၣ်ဒ်နီၤ, အမိၢ်ဒံၣ်, အဒ့တဒိၣ်အါဘၣ် အဒ့ဒိၣ်အဲနီၤ, ဒီးဖးအမိၢ်ဘၣ်ဒီး, အဒ့ဒိၣ်ဘၣ်, ဝံကိးမီၢ်ဒီးပှဲၤ, ပှၤတၢ်သွံၣ်ထံပၢၢ်ဝံတပှၢ်, နီၢ်ခိမိၢ်နီၤ, ဝံကိးမီၢ်ဒီးပှဲၤ တိၢ်ဝံဝံ မုၢ်ဂ့ၤတိၢ်ဝံဝံလီၤ, ဝံဝံလီၤ, မ့ၢ် ဝံမး, ဝံဒိၣ်ဒိၣ်ဟဲဒိၣ်ဒိၣ်, ဝံမးဟဲမးခိမိၢ်နီၤ, လၢဃၣ်န့ၣ်နၤဒီးဘၣ်, အဘၣ်ကိး, အဘၣ်ကိးဒီးဝံမး, ဝံမး, တၢ်တနံၤညါဘဲကိးမီၢ်ဒီးဘၣ်, ဘဲမး, မ့ၢ် နကျဲနီၣ်လၢတိၢ်ထံနီၣ်ထီၣ်ဘၣ်လၢမုၢ်ဂၤဆီဒံၣ်ဟီနီၤ, နသးနပၢခံဝီ တနီၣ်ဘၣ်, ပနီၣ်ဘၣ်, ပၢတဝီ, ဒီးကျဲလီၤဘျီပၢဒီးကဘီ မ့ၢ်တၢ်ဟဲဘၣ်အါလၢကီၢ်သး, မ့ၢ်တၢ်ဟဲ, တၢ်ဟဲမ့ၢ်ဝံၣ်က့ၤလီၤ, ဒ့ဟဲန့ၣ်ဒ့ဝံၣ်လီၤကဘၣ်, ဝံၣ်မး ဝံၣ်ကိးမီၢ်ဒီးဝဲညီဖိပျံၤ ဝံၣ်သိမးခိၣ်မနီၤ. နစုလၢအဂီၢ်ဒိယၤဘၣ်, နစုထဲခိၣ်ဒၣ်, အဒိၣ်ပပၢန့ၣ်ဘၣ်, ဒိၣ်ဟဲဒိၣ်ဟဲဖးဒိၣ်ဒံးအီၤ, ဖးဒိၣ်ဒံးနီၤ. ပန့ၢ်ကမၤပူၤကျါန့ၣ် ညၣ်စုဘီနီၤ, အိၣ်ဘၣ်နီၤ. ဝံၣ်မးနီၤ, ဝံၣ်မး, ဝံၣ်ပှၢ်ဒီးဝဲ, ညၣ်ဘီဒံး, ဝံၣ်မး. ဝံၣ်ကိးမီၢ်လၢပှဲၤ, အဘၣ်တကိး, ဝံၣ်မးဟဲမး. ဝဲဒိယၤဃံစိယဲနီၤ, ဃံစိဝဲ, လၢညါဂၢၢ်န့ၣ်ဘီန့ၣ်လီၤဖးန့ၣ်, နဘၣ်ဒိၣ်တၢ်တၢ်ဘီန့ၣ်နီၤ တၢ်န့ၣ်ညါ, မ့မ့ၢ်ဖီန့ၣ်ဘၣ် ပုၢ်တူာ်ဖီန့ၣ်ဝဲ. ပမ့ၢ်ယူၤစိၤပလၢကီၢ်ဘၣ်လံ ပုၢ်တူာ်က့ၤကၠီဘၣ်ဘီခံဘှဲ, နီၢ်ကမီၤနီၤ, လၢပုၢ်တူာ်ဟံးညါဂၢၢ်ညါအိၣ်တအိၣ်ဘၣ်. ယကွဲးအီၤလၢလဲၤဃုအီၣ်ညၣ်လူၢ်န့ၣ်လံ တဲဒၣ်လဲၤခဲအီၤကီ, ဘၣ်သ့ၣ်န့ၣ်မ့ၢ်အကကံၤကၠီသးမါ, သးကၢ်ဆိကမိၣ်ဘၣ်ယဲနီၤသး, မ့ၢ်စဲးဖိ. ယပုၢ်တူာ်ဟံးအလၢကညါဂုၢ်အိၣ်လီၤမး, တမ့ၢ်လၢကညါဂုၢ်ဒိၣ်ခိၣ်ဘၣ် လၢကညါဂုၢ်ခိၣ်ဆံးကျါ, တဒိၣ်ဘၣ်မ့ၢ်. ဝံဒိၣ်ဒိၣ်ဟဲဒိၣ်ဒိၣ်နီၤကဘၣ်နီၤ, ဝံဒိၣ်ဒိၣ်ဟဲဒိၣ်ဒိၣ်, အဝဲဒၣ် ယပုၢ်တူာ်ဟံး တၢ်လၢကညါဂုၢ်လီၤန့ၣ် တဒိၣ်နီၤ, ယကွဲးဒၣ်ပျၢ်လိာ်လီၤန့ၣ်, ပျၢ်လိာ်တအိၣ်ဘၣ်, ယလဲၤလၢ အဝဲဒၣ် အမုၢ်ပိာ်မုၣ်ဟံၣ်န့ၣ်, ထံကျိဖိလၢနအိၣ်အါမး. ယိၤကျါယါန့ၣ် နကျီကျီဘူၣ်ဘၣ်, နဘၣ်စးပညီမုၢ်နီၤ, ပဟးဒီးကၠီၣ်တဘ့ၣ်ဘ့ၣ်န့ၣ် ကၠီၣ်ကျါန့ၣ်ယါ, ကၠီၣ်ကျါန့ၣ် ထံကျိဖိကျါန့ၣ်ပှဲၤတီၤ, ကၠီၣ်ကျါန့ၣ် ကယၤယဘိးဟီၣ်သၢဂၤန့ၣ်ဘၣ်, ထုးဝဲလၢပျံၤဒီး, ကၠီၣ်ဖးဒိၣ်န့ၣ် လဲၤထံၣ်ဘၣ်လၢယိၤကျါ, ကၠီၣ်ဖးဒိၣ်, ကၢ်သးကမါဖိန့ၣ်ပှဲၤတီၤလီၤ, ဝံၣ်မးတဝဲ, ဝံၣ်မးဘဲမး, ဝံၣ်မးဘဲမး, ယိၤကျါန့ၣ် အသုဘိးဝဲဒၣ် ထံဒီးကျိဝဲဒၣ်, ညၣ်လီၤတိၤန့ၣ်ဘၣ်, ကဲ, ဘိးကၠီ, ဘိးကၠီ, ကၠီကျါန့ၣ်ဘိးဝဲဒၣ်, မုၢ်ဂီၤခီတပဲာ်, မုၢ်ဘၣ်လီၤတပဲာ်လၢဖးဖီမုၢ်တပဲာ်, တဲထံလီၤ, တထံၣ်န့ၣ်န့ၣ် ကၢ်သိး ထံကဲဒီးဝါဝါကျါ ခံဖျၢၣ်ခံဖျၢၣ် ညၣ်အိၣ်အါနီၤမ့ၢ်န့ၣ် ဃုနံၣ်ဝီကါဒီး ပှၤဃုဝဲနီတဂၤ ဃုမ့ၢ်ပှၤဘီကၠီပကစၢ်ဟံၣ်မဲာ်ညါ ပှၤဒ်ဃုဝဲ ဝံၣ်မးဒီးဝဲ ပှၤသုဟံၣ်ကျါန့ၣ် ညၣ်ဖးဒိၣ်ဒီးဒုး ညၣ်ဒိၣ်ဖဲဘၣ်မး ဝံၣ်မး တၢ်ထံကျိဒိၣ်နီၤ ထံကျိကျါန့ၣ် ဖးလဲၢ်ညါ နီၢ်သီကမါန့ၣ်ဘၣ်ဒီး တၢ်မ့ၢ်စူၤလီၤထံထီၣ်တုၤလၢဟံၣ်ခီၣ်ထံး ထံထီၣ်တုၤလၢဟံၣ်ခီၣ်ထံး ဝံၣ်မးတဝဲ ဝံၣ်သီဆၢဘဲတဘဲ ယနီၣ်ဘၣ်လၢလဲၤကွၢ်အကၢ်ဒီးကုတိာ်ယါ အဝဲ ကဲဒ်သိးကမါဖးဒိၣ်တမ့ၢ်ပှၤဘုၣ်ညၣ်ဘၣ်မး ညၣ်န့ၣ်ကစၢ်အိၣ်လီၤ ဆံမဲာ်ဒိၣ်ဟီဘၣ်ဟဲ ဘျီ ထံလီၤဆံးဒၣ်ပှၤတဝံးန့ၣ်ထံန့ၣ် ပှၤတူၢ်အဘုတၢ်ယီၤခါ ကဲလီၤစၢ်ဒ်ဘၣ်လၢ အဝဲဒၣ် ညၣ်မတၤဟီ ဘၣ်ဒီးယလိာ်ဖီၣ်ဒ်ယိၤဂၤဒီးပသ့ယၤဒ်အါ မ့ၢ်လီၤ အပျ့ၤတၢ်ကဘၣ်ဆူယၤ အနၢၤညၣ်မတၤ အသ့လူၤဖၢဘူၣ်ဘၣ် ယိၤန့ၣ် ချံးလဲၤလဲၤလဲၤန့ၣ် ကမီ ဖီလၢဘၣ်နီၤ ချံးပှ့ၤပှ့ၤအီၤ ချံးထံအီၤ အိၣ်ဒီးဒူၣ် မ့ၢ်တသ့ၣ်ညါဘၣ်လၢချံးအံၤဒၣ် ဖဲ ယလဲၤဖီၣ်ဘၣ်ချံးဖိဆံးဒီး နၤဘီမုၢ်ဂၤတဲသးလၢကအံၣ်ဝဲန့ၣ် ဘီသ့ၣ်ညါချံးအံၤဒၣ်ဖဲန့ၣ် ယလဲၤလၢန့ၣ်ယဖီၣ်ချံးဖဲညါ ချံးသ့ၣ်ဘၣ်ဃုတကး ချံးထံကျါန့ၣ် ဘၣ်စၢ်သံဒီး ဖိကျါန့ၣ် မ့ၢ်ဝဲ တၢ်ဟူးအီၤလီၤန့ၣ် ထုးအဘၣ်လၢချံးအီၤ အဘုတၢ်န့ၣ်ယဲ ဘၣ်လၢဂ့ၢ်ထံဒ့ဒီးတၢ်ဒ့ ညၣ်မတၤဖီၣ်တအဲၣ် ဖီၣ်မၤဘံဘူတကးကးန့ၣ်လီၤ ဝံၣ်မး ဘဲကမၣ် ဝံၣ်ဟဲဟဲ ထံကျါနီၤ ကဘၣ်နီၤ ပဒိးဒီးနီၣ်ဘၣ်ဒီးလၢတၢ်သူၣ်ဒံၣ်ယဲဒၣ် မ့ၢ်ကဘၣ်လၢဘုကမူၣ်ဒီးနီၤ လဲၤမး လဲၤမး လဲၤဃုညၣ်ပာ်အဲၣ်ဒီး ညၣ်လူၢ်တဘိဘိဖးဒိၣ်တကံလိကံလိဘျဲၣ်ကျါ ဒီးဒိၣ် ပာ်ဃီလၢဃီသီၣ်ဂၤ ဘၣ်လဲၤကွၢ်အီၣ်မ့ၢ်လီၤ ဘၣ်လဲၤကွၢ်လၢဃီပျၢ် နဝဲ ယဆိကမိၣ်သးလၢညါစုတၢ်တမ့ၢ် ဘၣ်ပာ်ဃီလၢဃီ ပာ်စုလၢဃီ ဘၣ်ကွၢ်ခဲကွၢ် ဝံၣ်မးလၢၤဘၣ် သီလိာ်တၢ်ဆဲးလၢ သီလိာ်တၢ်ဆဲးလၢ မ့မ့ၢ်လၢပှၤ ဝံၣ်မး တဲနဆိကမိၣ်လၢ ပာ်စုတၢ် ဘၣ် ပာ်ကွံာ်လၢ ပဲတၢ်တၢ်တၢ် ပဲလၢခိၣ်လီၤ မ့ၢ်သ့ၣ်ဖိလဲၣ် မ့ၢ်ဧါ တနီၢ်ကနၣ် ကွၢ်ဝဲခဲကိးနီၤ. ဝံၣ်မး ဒီပုၢ်ဝဲၢ်တဲနံၤညါ, ဝံၣ်ဝံၣ်ကးကးယဲလီၤ, ကးကးဟုးနီၤ ဃုမနီၤ, ကးဟုးမ့ၢ်နီၤ, ကီၢ်ဆၢဘဲ ကွၢ်ဝံၣ်ဟဲဟဲ မ့မ့ၢ်တၢ်ညီမ့ၢ်ဃိလီၢ်ခီန့ၣ် စုတီၢ်ထံၣ်, ယလၢဖိတီၢ်ညါ ဘၣ်ကွံာ်လီၤစးလၢ, ကွံာ်ဝဲတၢ်ချၢ, ဝံၤလီၤမးကိးဝဲသ့လီၤ, ယကးအၢသုလၢထံဖိကီၢ်ဖိဖုၣ်ဃီ, ယတုၤလၢအယၤသ့န့ၣ်ဒီး ဝံၣ်မး ဝံၣ်ကိးမီၢ်ဒီပုၢ်ဝဲၢ်, ဝံၣ်ဘဲဘဲကမီၤနီၤ. အဟဲနၤလၢလၢယလီၤတပၢၢ်, နလၢပၢ်ဒၣ်တိၢ်ဘဲ, လၢဃါဒီးအီၣ်တဘျဲးဘၣ်တၢ်နံၤညါဒီး, ဘျဲးဘၣ်နီၤ, ဘျဲးဘၣ်တဘၣ်, အအိၣ်ဒီးဃါမး ကီၢ်သးဖျါ, အိၣ်သံဖိပီၤ ညၣ်သူၣ်, သူၣ်, ဒီပုၢ်ဝဲၢ်တနံၤညါကွၢ်အီၣ်ကျိာ်ပူၤန့ၣ်, လိၣ်ကနၣ်ဘၣ်, အီၣ်မ့ၢ်ဝံၤလီၤ, ကစၢ်လဲၤကွၢ်လီၤ, မ့မ့ၢ်ကစၢ်ဟဲက့ၤကဲမး, မ့မ့ၢ်ဘၣ်ယူၤကစၢ်လဲၣ်, ပအဲၣ်ဘၣ်န့ၣ်လီၤ ကစၢ်န့ၣ်လီၤ, မ့ၢ်ယူၤဟဲသးမုာ်မး, ယခိးတုၤလၢယူၤဝံၤမးကလဲၤဟံးအီၤညါ, တအဲၣ်ကွံာ်နီၤ. ဆိကမိၣ်ပှၤမ့ၢ်ယူၤဝဲဒၣ်, မ့ၢ်န့ၢ်ပှၤဟဲပှၤ, ဂၤပှဲၤသးသးပှၤဟဲပှၤကဲယၤခါ, ပှၤဟဲပှၤကဲယၤ, ဂၤပှဲၤသးသး တ့ကျးလီၤတဝဲ, ဝံၣ်တဝဲ, ဝံၣ်ကးကး, ကိာ်ပူၤဟဲတဘျဲၣ်, ဝံၣ်မး, တဲဒၣ်ဃါ, အခါပူၤဖဲဖဲ ပှၤ, ဝံၣ်ဒိၣ်ဟဲဒိၣ်, ပှၤတဝဲ, မ့မ့ၢ်ညါ, ညီတၢ်စဲးဖိယဲၢ်, အဝဲ, တၢ်တိၤ, မ့ၢ်တၢ်ဘ့ၣ်ကျါနၤ, မ့ၢ်လၢလၢဃိလၢကဒီးလီၤဒီး, မ့ၢ်တၢ်ဘ့ၣ်တက့ၢ်တီလၢၤဘၣ်ဘၣ်ဒီး, ကျါနၤ, ပဒိးကၠီဒီးဝဲကျါနၤ, ကီၢ်သးဒီး, ကျါယၤ, ကျါနၤနီၤ, ဝံၣ်မး ဝံၣ်ကးကးမ့ၢ်ဧါ, ဟးန့ၢ်လီၤမ့ၢ်ဧါ, တၢ်ညါထီၣ်တူၢ်လၢဒီး အယူၤတပှၢ်တၢ်သူမဲာ်ကျိ, ဝံၣ်တပှၢ်ဒီးဝဲ, ဝံၣ်ဝံၣ်ကးကးနီၤဃုမနီၤ, ကးယၤဃုမ, ကးဖဲဘၣ်နီၤတနံၤညါ, ဝဲဒၣ်ဒီးဖဲနီၤ, ကးဖဲတကးဟုးဖိ, မ့ၢ်လၢဃါဒီးဘျဲးနီတစဲးဘၣ်, မ့မ့ၢ်မ့ၢ်ဟဲဝဲလၢဃါယိယိနီၤ, ကွၢ်ကၢဘၣ်ဒီးန့ၢ်အါကဲးနီၤ, ဒီးကွၢ်တကၢဒီးန့ၢ်ဒီးကသူတကပၢၤက့ဒီး ပှဲၤလီၤတ့ကျးက့လီၤနီၤဃုမနီၤ, သးခုမးနီၤ, သးခုမး, ပှၤဃးအီတနံၤဘၣ်တီၤမး, ဘၣ်တီၤယဲနီၤ, လီၤကၢခံဝီဒီးန့ၣ်ညီဘၣ်တအီၣ်ညီက့လီၤဒီးဝဲ, ဘၣ်တအီၣ်ဖိမးနီၤ လဲၤကဝဲဒီးလၢဃါန့ၣ်ဒီးတအီၣ်ဖိ, ခံအီၣ်ဖိလီၤဘူးကယဲၢ်နီၤ, န့ၣ်ဒီးပဒိးကၠီတကဲးဒီးတကီၢ်သး 1 ကံလိ, ဒီး ကျါနါယဲလီၤ တကီၢ်သးဒီး 1 ကံလိယဲလီၤဒီးဝဲ, ဖျၢၣ်ခံဖျၢၣ်ဒံး, ဖျၢၣ်ခံဖျၢၣ်ဒံး အနပာ်တီဖျၢၣ်ခံဖျၢၣ်, အနပာ်တီလၢကိၣ်ဒၢပူၤန့ၣ်, ဝံၣ်မးဒီပုၢ်ဝဲၢ်. ကးဒီပုၢ်ဝဲၢ်, ဃုအီၣ်မုာ်မုာ်အီၣ်ဝံၣ်ဝံၣ်. ဃုအီၣ်မုာ်မုာ်အီၣ်ဝံၣ်ဝံၣ်လီၤ. တၢ်နံၤညါဒုးမ့ၢ်လၢဃိလၢဃါဒီးအီၣ်တဘျဲၣ်ဝဲဘၣ်. တၢ်သူသ့ၣ်မ့ၢ်တဲလၢတၢ်တဲအီၣ်တဘျဲၣ်ဝဲက့ဘၣ်တဲန့ၣ် နဃုမိၢ်နီၤ. မ့ၢ်. မ့ၢ်တဲလၢတၢ်တဲဒုးဘၣ်ဒီး 90 ဒီး 90 မ့မ့ၢ် 100 ဒုးလၢကးမုာ်မုာ်နီၢ်နီၢ် 100 ဒုး ကဘၣ်ဖဲ 92 နီၤ. ကန့ၣ်လီၤနီၤ. မ့ၢ်. ကဲဒီပုၢ်ဝဲၢ်နီၤ တနံၤညါဒုး ဃုအီၣ်ဃုအီမုာ်မးနီၤ ဒီးအီၣ်အီဝံၤလံနီၤ ဒီးပကမၤကတၢၢ်ကနီၤ. ဒီးပစံးဘျုးပဒီပုၢ်ဝဲၢ်ကိးဂၤဒဲးလၢကွၢ်တၢ်ဂီၤမူဟ့ၣ်ဂံၢ်ဟ့ၣ်ဘါပှၤနီၤ. တၢ်ဘျုးဖးဒိၣ်ကိးဂၤဒဲး. မ့ၢ်သ့ဘၣ်ဆီၣ်တၢ်တပာ်ကၠိမုၢ်ခိၣ်နီတစဲးနီၤ ဒီပုၢ်ဝဲၢ်နီၤ ကိး like ကိး share မ့ၢ်ကိးကွၢ်လၢ subscribe န့ၢ်ပှၤနီတစဲး. ကဲပတိၢ်လီၤဒီးသးလၢခံတဘျီဒီး တၢ်ဘျုးဖးဒိၣ် ဆိၣ်ချ့ကိးဂၤဒဲး. สวัสดีครับ.